မ့ၢ် မ့မ့ၢ်အဒ်န့ၣ် ယအဲၣ် topic လၢ မဟါလၢမဲာ်ညါတနွံလၢပတဲဃာ် ပကမၤလိဝဲဒၣ်ကစၢ်ယ့ၣ်ၡူးခရံာ်တၢ်ဟဲက့ၤခံစုစု, တနွံညါယ topic ကမ့ၢ်ဝဲဒၣ်တၢ်န့ၣ်နီၤ. မ့မ့ၢ် ယက share screen. Okay. ယ computer screen ဒ်ယကဘၣ်ပဲဃာ်ယမဲာ်သး, တၢ်ဝဲ တသ့ဟီၣ်လၢၤဘၣ် တမၤလၢၤ. ပဝဲပှၤခရံာ်ဖိ ပအိၣ်ဒီးတၢ်မုၢ်လၢ်အမူနီၤ, နာ်က့ပတၢ်မုၢ်လၢ်တမ့ၢ်ပကအိၣ်ဒီးတၢ်အိၣ်ဒီးကါဘၣ်, ဒီးပတၢ်မုၢ်လၢ်စ့ၢ်ကီးတမ့ၢ်လၢ ပက Hello, ယ internet တခီညါအံၤ အတသ့ဟီၣ်ဘၣ်. Okay, ယကတဲကဒါက့ၤ, ပဝဲပှၤခရံာ်ဖိပတၢ်မုၢ်လၢ်နီၢ်နီၢ်န့ၣ် တမ့ၢ်တၢ်အိၣ်လၢဟီၣ်ခိၣ်ဘၣ်, ဒီးပတၢ်မုၢ်လၢ်နီၢ်နီၢ်စ့ၢ်ကီး တမ့ၢ်တၢ်စိတၢ်ကမီၤလၢပကမၤနၢၤတၢ်စ့ၢ်ကီးဘၣ်. မ့မ့ၢ်တခီ ပဝဲပှၤခရံာ်ဖိပတၢ်မုၢ်လၢ်နီၢ်နီၢ်စံးတၢ်န့ၣ် မ့ၢ်တၢ်အိၣ်ခိးကွၢ်လၢ် ပကစၢ်ယ့ၣ်ၡူးခရံာ်အတၢ်ဟဲက့ၤခံစုတစုလီၤ. ဘၣ်မနုၤလဲၣ် အဝဲလၢအဃိန့ၣ်ပနာ်အီၤ, ဒီးအဝဲစ့ၢ်ကီးအၢၣ်လီၤပှၤလၢကဟဲက့ၤကဒါက့ၤခံဝီတဂီၢ်, အဃိဒီးကစၢ်ယ့ၣ်ၡူးခရံာ်န့ၣ်မ့ၢ်ပတၢ်မုၢ်လၢ်, ကစၢ်ယ့ၣ်ၡူးခရံာ်မ့ၢ်ပတၢ်သန့ၤလီၤ. နာ်က့ဒီးလၢတၢ်မုၢ်လၢ်အပူၤ အတၢ်ဟဲက့ၤခံစုတစုအံၤန့ၣ် အဝဲတတဲပှၤလီၤတံၢ်လီၤဆဲးဘၣ်, ဒီးအဝဲတဒုးသ့ၣ်ညါပှၤ အမုၢ်နံၤအတၢ်ဆၢကတီၢ်န့ၣ်ဘၣ်. နာ်က့ဒီးအဝဲဟ့ၣ်ပှၤတၢ်ပနီၣ်ဖိသ့ၣ်တဖၣ်, ဒီးဟ့ၣ်ဒုးနဲၣ်ပှၤစ့ၢ်ကီး တၢ်ကမၤသးဆိပာ်စၢၤသ့ၣ်တဖၣ်, ဒီးအတၢ်ဟဲက့ၤကမ့ၢ်ဒ်လဲၣ်စ့ၢ်ကီးန့ၣ်လီၤ. အဃိဒီး ဒ်အဖုမုၢ်ဂၤပနၢ်ဟူဘၣ်လၢ အဝဲယ့ၣ်ၡူးတယိာ်မးမ့ၢ်ဂ့ၤ, ပနၢ်ဟူဘၣ်စ့ၢ်ကီးလၢ အံၣ်စရ့လးန့ၣ် အဝဲအိၣ်ဒီး အမ့ၣ်ၡံယၤဟဲက့ၤလီၤအိၣ်ဖျဲၣ်လံ ဟဲက့ၤဒီးန့ၣ် အဝဲစးထီၣ်ဖံးတၢ်မၤတၢ်လံ. အိၣ်ဒီးကျိၤကျဲသ့ၣ်တဖၣ်အါမး ကစၢ်ယ့ၣ်ၡူးခရံာ်စ့ၢ်ကီးတဲဝဲဒၣ်လၢ ယတချုးဟဲက့ၤန့ၣ် ပှၤကဟဲဆိ ပှၤကဟဲလီလီၤသး ပှၤကတဲသးလၢအမ့ၢ်ယၤ ပှၤကအုၣ်သးမၤတၢ်လီၤလးတဘျုးမံၤ, သနာ်က့ဒီး ယမ့ၢ်ဟဲလီၤန့ၣ် ကမ့ၢ်ဒ်လဲၣ်နီၤ အဝဲတဲဖျါအဃိဒီး ယနာ်သပှၢ်ကတၢၢ်လၢ တနံၤညါအံၤတၢ်မၤလိန့ၣ် ကမ့ၢ်စ့ၢ်ကီးတၢ်အစၢလၢပဘၣ်ကွၢ်ဆၢၣ်မဲာ်တၢ်ကူၣ်ကိၢ်ဒီးလၢလၢခဲအံၤ, ဒီးတဘျီဃီကမ့ၢ်စ့ၢ်ကီး တၢ်အိၣ်ကတဲာ်ကတီၤသးလၢ ပကစၢ်ယ့ၣ်ၡူးခရံာ်အတၢ်ဟဲက့ၤလၢပဂီၢ်ဘၣ်နီၤ. Okay, okay, ယ screen န့ၣ် လဲၤလၢအသီတ screen လံနီၤ, မ့ၢ်တပိာ်ဘၣ် ယခံအဝံသးစူၤတဲဘၣ်ယၤ. Okay, ကစၢ်ယ့ၣ်ၡူးခရံာ်တၢ်ဟဲက့ၤခံစုတစုမ့ၢ်တၢ်တခါလၢအရ့ဒိၣ်မး လၢတၢ်အိၣ်ဖှိၣ်အဂီၢ်မ့ၢ်ဂ့ၤ ဒီးလၢပှၤဟီၣ်ခိၣ်ဖိတဂၤဂ့ၤတဂၤအံၤအဂီၢ်လီၤ. ဒီးတၢ်လီၤဆီလၢခီၣ်ထံးတဘျီဒီးတၢ်ခံဘျီတဘျီန့ၣ်မ့ၢ်ဝဲဒၣ် တၢ်မၤလၢထီၣ်ပှဲၤထီၣ်က့ၤဝဲဒၣ် ပှၤဟီၣ်ခိၣ်ဖိအတၢ်လိၣ်န့ၣ်လီၤ. အန့ၣ်မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်တိာ်လၢအတၢ်ဟဲက့ၤလီၤ. ခီၣ်ထံးတဘျီမ့ၢ်ဂ့ၤ ခံဘျီတဘျီမ့ၢ်ဂ့ၤ, အဃိဒီးကစၢ်ယ့ၣ်ၡူးခရံာ်အတၢ်ဟဲက့ၤန့ၣ်မ့ၢ်ဒၣ်လၢ ပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်လီၤနီၤ. ဒီးဘၣ်ဃးလၢကစၢ်ယ့ၣ်ၡူးခရံာ်အတၢ်ဟဲက့ၤန့ၣ် အိၣ်ဒီး doctrine နီၤ တၢ်နာ် တၢ်သိၣ်လိသ့ၣ်တဖၣ် အိၣ် မျိုးမျိုးလီၤ. ဘၣ်ဃးလၢကစၢ်ယ့ၣ်ၡူးခရံာ်တၢ်ဟဲက့ၤခံစုတစုန့ၣ် နာ်က့ဒီး တၢ်သ့ၣ်တဖၣ်အံၤန့ၣ်န့ၣ် ပမ့ၢ်ဘၣ်ပာ်ဖှိၣ်က့ၤန့ၣ် ကစၢ်ယ့ၣ်ၡူးခရံာ်အတၢ်ဟဲက့ၤအံၤန့ၣ် မ့ၢ်ဝဲဒၣ်ကဒုးနဲၣ်က့ၤပှၤလၢ အဝဲကမ့ၢ်ပှၤလၢအပၢက့ၤဟီၣ်ခိၣ်ဒီတဘ့ၣ်ညါ ဒီးမၤဟးဂီၤကွံာ်ဝဲဒၣ်တၢ်အၢတၢ်သီလၢဟီၣ်ခိၣ်တဘ့ၣ်အပူၤလီၤ. ဒီးလီၤဆီဆီ လၢလံာ်စီဆှံအသီတကတြူၢ်န့ၣ်အိၣ်ဝဲဒၣ်အဆၢဒိၣ် 260 ဆၢဒိၣ် နာ်က့ဒီး လၢအဆၢဒိၣ် 260 ဆၢဒိၣ်အကျါန့ၣ်န့ၣ် ဘၣ်ဃးလၢကစၢ်ယ့ၣ်ၡူးခရံာ်ကဟဲက့ၤအဂ့ၢ်န့ၣ် ဘၣ်တၢ်ပာ်ဖျါအိၣ်ဝဲဒၣ် 318 ဘျီ လီၤလးဒိၣ်မး. လံာ်စီဆှံအဆၢအိၣ်ဒၣ် 260 ဆၢဒိၣ်လၢ လံာ်စီဆှံအသီအပူၤ, နာ်က့ဒီး မ့မ့ၢ်လၢတၢ်ဟဲက့ၤခံစုတစုအဂ့ၢ်န့ၣ် တဲဝဲအါဒိၣ်မး အိၣ်ဒၣ် 318 ဘျီန့ၣ်လီၤ. ဒီးကစၢ်ယ့ၣ်ၡူးခရံာ်အတၢ်အၢၣ်လီၤအီလီၤအတၢ်စံးပာ်လၢထံကတၢၢ်ဒီးအတၢ်ထုကဖၣ်အံၤန့ၣ် ပကထံၣ်ဘၣ်စ့ၢ်ကီးလၢလံာ်စီဆှံပူၤန့ၣ်လီၤ. SCC န့ၣ်မ့ၢ်ဝဲဒၣ် Second Coming of Christ. ကဲ မ့မ့ၢ်ဒ်န့ၣ်အဃိသတးဒီး witness of Christ coming, ကစၢ်ယ့ၣ်ၡူးခရံာ်အတၢ်ဟဲက့ၤ ဘၣ်ဃးဒီးအတၢ်အုၣ်သး, အဃိဒီးပှၤကတဲပှၤဆူန့ၣ်ဆူအံၤ ကစၢ်ယ့ၣ်ၡူးခရံာ်ဟဲက့ၤတုၤလီၤလံ, သနာ်က့ဒီး ဝဲပတၢ်နာ်န့ၣ်မ့ၢ်ဒၣ်လံာ်စီဆှံလီၤနၤ. အဃိဒီးလံာ်စီဆှံမ့ၢ်တတဲပတနာ်ဘၣ်, လံာ်စီဆှံမ့ၢ်အိၣ်ဘှံးပအိၣ်ဘှံး, လံာ်စီဆှံမ့ၢ်တဲပတဲ, လံာ်စီဆှံမ့ၢ်အိးထီၣ်အထးခိၣ် ပအိးထီၣ်အထးခိၣ်. အဃိဒီးအဝဲန့ၣ် ပဝဲပှၤစူၢ်က့ၤနာ်က့ၤတၢ်အမ့ၢ်အတီဒီး ပဘၣ်သူၣ်လီၤပသးလၢလံာ်စီဆှံပူၤလီၤနၤ. အဃိဒီးဖဲအံၤန့ၣ် ပမ့ၢ်ဟဲစိာ်ဘၣ်ပလံာ်စီဆှံန့ၣ် ဝံသးစူၤအိးထီၣ်စ့ၢ်ကီးဒီးယၤ ဘၣ်ဃးလၢလံာ်စီဆှံအလီၢ်လံၤပူၤန့ၣ် အိၣ်ဒီးအတၢ်အုၣ်သးလၢ ကစၢ်ယ့ၣ်ၡူးခရံာ်အကဟဲက့ၤနၤ. လီၤဆီဒၣ်တၢ်ဖဲယအဲၣ်ဒိးတဲနီၤ ယၤဒ်သိးလိတၢ်လံာ်စီဆှံအါတက့ၢ်န့ၣ် ယမ့ၢ်တၢ်သိၣ်လိန့ၣ် ယ base ဝဲဒၣ်လၢလံာ်စီဆှံအလီၢ်လံၤ, လံာ်စီဆှံအသီ, လံာ်စီဆှံအလီၢ်လံၤ, လံာ်စီဆှံအသီလီၤ. ဒ်န့ၣ်အသိးန့ၣ် အခဲအံၤစ့ၢ်ကီးပကကွၢ်ဝဲဒၣ်, အဃိဒီးပမ့ၢ်ဟဲစိာ်ပလံာ်စီဆှံကိးဂၤဒဲးနီၤ ပကအိးထီၣ်ဒၣ်ဖဲယူဒၤအဆၢဒိၣ် 1 အဆၢဖိ 14, ယူဒၤအိၣ်ဒၣ်အဆၢဒိၣ်တဆၢဒိၣ်အဃိသတးန့ၣ် ယကွဲးတဘျီဃီ 14 နၤ. ဖဲန့ၣ်န့ၣ် ဒီး ဝံသးစူၤကိးလီၤန့ၣ် ကဖးလီၤန့ၢ်ပှၤလၢ ယိၤဘး 19:25, ပကဖးသကွံာ်ဒ်န့ၣ်, ပကမၤသကွံာ်ယၤန့ၣ်လီၤ. မ့ၢ်ယၤဒ်ယကဖးလီၤဝဲဒၣ်ယူဒၤ ဆၢဒိၣ် 1 ဆၢဖိ 14 လီၤ. ဖဲန့ၣ်တဲဝဲဒ်လဲၣ်, ဒီးစီၤဃနိၣ်လၢစီၤအၤဒၣ်အလီၢ်ခံ နွံဂၤတဂၤန့ၣ် ကတိၤတၢ်လၢဝံအကျိာ် လၢပှၤတဖၣ်အံၤအဂ့ၢ်အကျိၤစ့ၢ်ကီး ဒီးစံးဝဲဒၣ်, ကွၢ်ကွၢ်, ကစၢ်ဟဲလီၤဒီးအပှၤစီဆှံအကလးတဖၣ်, ဒ်သိးအကစံၣ်ညီၣ်ပှၤခဲလၢာ်, ဒီးကဘိးဘၣ်သ့ၣ်ညါ ပှၤလၢအတယူးတယီၣ်ဘၣ်ယွၤ လၢအတၢ်မၤဘၣ်ခဲလၢာ်ဘၣ်ဃးဒီးတၢ်တယူးတယီၣ်ဘၣ်ယွၤ, လၢအမၤဝဲအိၣ်ဒီးအတၢ်တယူးတယီၣ်ဘၣ်ယွၤ, ဒီးလၢအတၢ်ကတိၤအအၢအသီခဲလၢာ် လၢတၢ်ဒဲးဘးဖိလၢအတယူးတယီၣ်ဘၣ်ယွၤတဖၣ် ကတိၤထီဒါအီၤလီၤ. အဃိဒီးဖဲန့ၣ်ပာ်ဖျါထီၣ်လၢကစၢ်ယ့ၣ်ၡူးခရံာ် ကဟဲက့ၤကဒါက့ၤခံစုတစုန့ၣ်န့ၣ် တဟဲက့ၤတဂၤဘၣ်, တဟဲက့ၤခူသူၣ်ဘၣ်. မ့မ့ၢ်တခီန့ၣ် ကဟဲက့ၤဝဲဒၣ်လၢအပှၤစီဆှံအကလးတဖၣ်လီၤ. အဃိဒီးဖဲယအဲၣ်ဒိးဒုးထံၣ်ဝဲဒၣ်လၢကစၢ်ယ့ၣ်ၡူးခရံာ်တၢ်ဟဲက့ၤန့ၣ် ကဟဲက့ၤဒီး host လၢမ့ၢ်ဝဲဒၣ်အပှၤ အသုးမုၢ်ဖးဒိၣ်ပှၤစီဆှံတဖၣ် ကဆၢထၢၣ်ဃုာ်ဒီးအီၤ, တမ့ၢ်တဂၤက့ၤအီၤဘၣ်လၢအကလးန့ၣ်လီၤ. ဒ်သိးန့ၣ်န့ၣ် ယိၤဘးအဆၢ 19 အဆၢဖိ 25 စ့ၢ်ကီး တဲဝဲဒ်လဲၣ်. 25 ယကဖးလၢပယီၤကျိာ်နီၤ, ယိၤဘး အခန်းကြီး 19 အငါ့အသားသည် ငါ့အရိုးတို့၌ ကပ်လျက်ရှိ၏။ တဆၢလီၤဘၣ်. မ့ၢ်မ့ၢ် 25 နီၤ, ယိၤဘးမ့ၢ် မ့ၢ် ဘၣ်ယၤ, မ့ၢ် ဘၣ် လၢပှၤကညီကျိာ်န့ၣ်, ပှၤကညီကျိာ်န့ၣ် 19 အဆၢဖိ 20 န့ၣ် တဲဝဲဒၣ်, ယဖံးဒီးယညၣ် စဲဘူးဒီးယဃံ, ဒီးယပူၤဖျဲးထဲယမဲာ်အဖံးဧိၤန့ၣ်လီၤ. မ့ၢ်ဘၣ်. အဝဲ 25, အဂ့ၢ်ဒ်အံၤ, ယသ့ၣ်ညါလၢ ယပှၤပှ့ၤက့ၤယၤတဂၤမူဝဲ, ဒီးလၢခံက့ၤန့ၣ် ကဂဲၤဆၢထၢၣ်လၢဟီၣ်ခိၣ်ချၢ. ဖဲန့ၣ်, အဃိဒီးဖဲန့ၣ်ဒုးထံၣ်ဝဲဒၣ်လၢ ကစၢ်ယ့ၣ်ၡူးခရံာ်တၢ်ဟဲက့ၤ ကမ့ၢ်ပှၤလၢအဂဲၤဆၢထၢၣ်လၢဟီၣ်ခိၣ်ဒီတဘ့ၣ်ညါလီၤ. လံာ်စီဆှံအလီၢ်လံၤဒၣ်က့ၤန့ၣ် အုၣ်သးဆိပာ်စၢၤ, စီၤကနိၣ်ဒၣ်ကယၢၢ်န့ၣ်န့ၣ် မ့ၢ်ပှၤလၢအတဲဆိပာ်စၢၤဒီးလၢ ကစၢ်ယ့ၣ်ၡူးခရံာ်ကဟဲက့ၤလီၤခံဘျီတဘျီ, ကဟဲလီၤလၢအပှၤစီဆှံလၢအကလးတဖၣ် ကဟဲက့ၤလီၤဝဲဒၣ် ခံဘျီတဘျီန့ၣ်လီၤ. ဒ်သိးန့ၣ် လံာ်စီဆှံအသီစ့ၢ်ကီးအုၣ်အသးန့ၣ်လီၤ. အဃိဒီးဘၣ်တၢ်သံကွၢ်လၢကစၢ်ယ့ၣ်ၡူးခရံာ်န့ၣ် ကဟဲက့ၤအပုံစံဒ်လဲၣ်, ကဟဲက့ၤကမၤသးဒ်လဲၣ်. ပမုၢ်ဂၤခုဝံသးစူၤဖးန့ၢ်ပှၤလၢတၢသ့းစၤလနံ အဆၢဒိၣ် 4 အဆၢဖိ 16, မ့မ့ၢ်ယဲယကဖးလီၤဝဲဒၣ် လီၣ်ဖျါအဆၢဒိၣ် 1 အဆၢဖိ 7, ယကဖးဆိနီၤမ့ၢ်န့ၣ်, လီၣ်ဖျါအဆၢဒိၣ်, မ့မ့ၢ်လၢလံာ်စီဆှံအသီအတၢ်အုၣ်သးအီၤန့ၣ်န့ၣ် လံာ်စီဆှံအလီၢ်လံၤအီၤဒီး ဝံသ့ၣ်တဖၣ်အုၣ်သးလၢကစၢ်ယ့ၣ်ၡူးခရံာ်ကဟဲက့ၤ အပှၤစီဆှံတဖၣ်, လံာ်စီဆှံအသီန့ၣ်န့ၣ် တၢ်မၢဖိတဖၣ်အုၣ်သးလၢ ဖဲလံာ်ယိၤဟၣ်, စီၤယိၤဟၣ်နီၤ, စီၤယိၤဟၣ်အုၣ်သး, ဖဲလီၣ်ဖျါအဆၢဒိၣ် 1 အဆၢဖိ 7 န့ၣ် တဲဝဲဒ်အံၤ, ကွၢ်ကွၢ်, ဟဲလီၤဝဲ အိၣ်ဒီးတၢ်အၢၣ်တဖၣ်, ဒီးပှၤလၢအဆဲးအီၤ, ဒီးကယဲၢ်တၢ်အမဲာ်ကထံၣ်ဘၣ်အီၤ, ဒီးကယဲၢ်ပှၤကလုာ်လၢဟီၣ်ခိၣ်ချၢ ကဟီၣ်ဝဲယၢၤဝဲလၢအဃိလီၤ. မ့ၢ်လံ, အၤမ့ၣ်. အဃိဒီး ပကစၢ်ယ့ၣ်ၡူးခရံာ်အတၢ်ဟဲက့ၤခံစုတစုန့ၣ်န့ၣ် ကယဲၢ်ပှၤဟီၣ်ခိၣ်ဖိခဲလၢာ်ကထံၣ်အီၤ, ဒီးကဘူၣ်ထီၣ်ဘါထီၣ်အီၤတနီၤ, လၢတၢ်သူၣ်ခုသးခုကဟီၣ်ယၢၤတနီၤ, လၢတၢ်ပီၢ်ယၢ်မဲာ်ထံကလီၤဒီးအသးဘၣ်ဒိကိၣ်တနီၤလီၤ. မ့မ့ၢ်ဒ်န့ၣ်အဃိသတးဒီး ပာ်ဖျါထီၣ်လၢလံာ်စီဆှံအသီစ့ၢ်ကီး ပာ်ဖျါပကစၢ်ယ့ၣ်ၡူးခရံာ်ကဟဲက့ၤ, ဒီးကဟဲက့ၤန့ၣ်လၢလီၢ်ခုလီၢ်ကညီၤ, တဟဲက့ၤလၢတရူးကျါဘၣ်, တဟဲက့ၤလၢပှၤကညီကျါဘၣ်, မ့မ့ၢ်တခီကဟဲက့ၤလၢပှၤဟီၣ်ခိၣ်ဖိခဲလၢာ် ဒီးပှၤကထံၣ်အီၤတဘျီဃီဘၣ်. န့ၣ်မ့မ့ၢ်လၢတၢသ့းစၤလနံစ့ၢ်ကီး ပာ်ဖျါဝဲဒ်သိးအံၤလီၤ. တၢသ့းစၤလနံ အဆၢဒိၣ် 4 အဆၢဖိ 16. အဂ့ၢ်ဒ်အံၤ, ကစၢ်အကစၢ်ဒၣ်ဝဲ ကဟဲလီၤလၢမူခိၣ်အိၣ်ဒီးတၢ်ကိးပသူ, ဒီးကလူးအခိၣ်တဂၤအကလုၢ်သီၣ်, ဒီးအိၣ်ဒီးယွၤအကွဲးဒီး, ပှၤလၢအသံလၢခရံာ်အပူၤတဖၣ်န့ၣ် ကဂဲၤဆၢထၢၣ်ဆိ တၢ်န့ၣ်အသရၣ်, မ့ၢ် တနုၤတစု ပှၤလၢအမူအိၣ်ဒီးလီၤစံးဝဲဒၣ်, တၢ်ကထုးထီၣ်န့ၢ်ပှၤတပူၤဃီဒီး အဝဲသ့ၣ်ဆူတၢ်အၢအပူၤ, ဒ်သိးပကသဂၢၢ်ကစၢ်လၢမူကပိာ်လိၤ ဒီးပကအိၣ်ဒီးကစၢ်အစိၤစိၤအဃၣ်န့ၣ်လီၤ. မၤသးဒ်န့ၣ်ဒီး မၤမူထီၣ်လိာ်သုသးလၢတၢ်ကတိၤတဖၣ်အံၤတက့ၢ်. ဖဲအံၤန့ၣ်န့ၣ် ကစၢ်ယ့ၣ်ၡူးခရံာ်ကဟဲက့ၤလီၤ, ဒီးတၢ်ကမၤသးဒ်လဲၣ်န့ၣ် ကမ့ၢ်ပှၤအသံတဖၣ်ကဂဲၤဆၢထၢၣ်က့ၤခဲလၢာ်လီၤ. ကဂဲၤဆၢထၢၣ်လၢအနီၢ်ခိဒၣ်ဝဲလီၤ. မဟါကပတဲဘၣ်ဃးလၢတၢ်ဂဲၤဆၢသမူထီၣ်က့ၤလၢမ့ၢ်အတနွံန့ၣ် ကစၢ်ယ့ၣ်ၡူးခရံာ်ကဟဲက့ၤလီၤလၢအနီၢ်ခိဒီးဖံးဒီးညၣ်အသိးန့ၣ်န့ၣ် ပှၤသံတဖၣ်န့ၣ်န့ၣ် ကဂဲၤဆၢထၢၣ်သဃဲၤဃုာ်ဒီးကစၢ်ယ့ၣ်ၡူးခရံာ်. အဃိဒီးဖဲအံၤန့ၣ် ကစၢ်ယ့ၣ်ၡူးခရံာ်တၢ်ဟဲက့ၤလီၤန့ၣ် လၢလံာ်စီဆှံအသီပာ်ဖျါဝဲဒၣ်လၢ ကဟဲက့ၤလီၤတဘျီဒီးလီၢ်ခုလီၢ်ကညီၤ, ဒီးတၢ်ကမၤသးစ့ၢ်ကီးလၢ ပှၤသံသ့ၣ်တဖၣ်ကဂဲၤဆၢထၢၣ်သကိး, အန့ၣ်မ့ၢ်ဝဲဒၣ်တၢ်ပနီၣ်လၢ လံာ်စီဆှံအသီ ဒီးတၢ်မၢဖိသ့ၣ်တဖၣ်အုၣ်သးလီၤ. ဒ်န့ၣ်အသိးန့ၣ်န့ၣ် ကစၢ်ယ့ၣ်ၡူးခရံာ်တၢ်ကဟဲက့ၤန့ၣ်န့ၣ် မူခိၣ်ကလူးဒၣ်ကယဲၢ်န့ၣ် အုၣ်သးစ့ၢ်ကီးလီၤ. ဖဲမၤတၢ်အဆၢဒိၣ် 1 အဆၢဖိ 11 န့ၣ်န့ၣ် ဒီးစံးဝဲဒၣ်, ပှၤကၤလံၤလါဖိသ့ၣ်ဧၢ, သုအိၣ်ဆၢထၢၣ်ကွၢ်ထီၣ်ဆူမူခိၣ် မ့ၢ်အဘၣ်မနုၤလဲၣ်. ယ့ၣ်ၡူးအကစၢ်ဒၣ်ဝဲ လၢတၢ်စိာ်ထီၣ်ကွံာ်အီၤလၢသုအိၣ်ဆူမူခိၣ်န့ၣ် ကဟဲလီၤက့ၤဒ်သုထံၣ်အက့ၤထီၣ်ဆူမူခိၣ်အသိးန့ၣ်လီၤ. မ့မ့ၢ်ဒ်န့ၣ်အဃိသတးဒီး ကစၢ်ယ့ၣ်ၡူးခရံာ်န့ၣ်န့ၣ် တဟဲလီၤကတၢၢ်လီၤအသီတဘျီလၢၤဘၣ်. တဟဲလီၤဟံးန့ၢ်ဝဲဒၣ်ပှၤဟီၣ်ခိၣ်ဖိအက့ၢ်အဂီၤဒ်သိးဒီး အခီၣ်ထံးတဘျီလၢနီၢ်မၤရံလၢၤဘၣ်. မ့မ့ၢ်တခီန့ၣ် ဒ်အပျဲၢ်အဘီၣ်သ့ၣ်တဖၣ် ထံၣ်အီၤလၢက့ၤထီၣ်ဝဲဒၣ် လၢမူခိၣ်အသိးန့ၣ် ကဟဲလီၤကဒါက့ၤလၢမူခိၣ်လီၤနၤ. အဃိဒီး ယဆိကမိၣ်လၢတၢ်တခါအံၤန့ၣ်န့ၣ် မ့ၢ်ဝဲဒၣ် မူခိၣ်ကလူးအနီၢ်ကစၢ်ဒၣ်ဝဲ အုၣ်သး ဒီးတဲဘၣ်တၢ်မၢဖိသ့ၣ်တဖၣ် ဒီးအခ့အပှၤအပျဲၢ်အဘီၣ်သ့ၣ်တဖၣ်. အဃိဒီးတၢ်တခါအံၤစ့ၢ်ကီး မ့ၢ်ဝဲဒၣ်မူခိၣ်ကလူးအုၣ်သးလၢပကစၢ်ယ့ၣ်ၡူးခရံာ်ကဟဲက့ၤ yes ဒီးကဟဲက့ၤဒ်လဲၣ်, ကဟဲက့ၤဒ်က့ၤထီၣ်ဝဲအသိးလၢတၢ်အၢ ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤတၢ်ခုကညီၤအသိးန့ၣ် ကဟဲက့ၤလီၤဒ်က့ၤထီၣ်ဝဲအသိးလီၤ. မ့မ့ၢ်ဒ်န့ၣ်အဃိသတး ကစၢ်ယ့ၣ်ၡူးခရံာ် ရှဲလံ ကဟဲက့ၤလီၤလၢမူခိၣ်, ကဟဲက့ၤဟံးန့ၢ်ပှၤဟီၣ်ခိၣ်ဖိအက့ၢ်အဂီၤဒ်သိးလၢအခီၣ်ထံးတဘျီလၢၤဘၣ်. အဃိဒီးဖဲန့ၣ် ကစၢ်ယ့ၣ်ၡူးခရံာ်အတၢ်ဟဲက့ၤန့ၣ်န့ၣ် မူခိၣ်ကလူးဒၣ်ကယဲၢ်န့ၣ် အုးအသးန့ၣ်လီၤ. ဒ်သိးန့ၣ်ဆူမဲာ်ညါတထံးန့ၣ် တၢ်ဘၣ်တ့သ့ၣ်တဖၣ်စ့ၢ်ကီးန့ၣ် အုးအသးလၢ ပကစၢ်ယ့ၣ်ၡူးခရံာ်ခဲက့ၤစ့ၢ်ကီးဝဲန့ၣ်လီၤ. အဃိဒီးပသရၣ်စီၤဒိၣ်နီၤ ဝံသးစူၤမ့ၢ်နဖးဒီးန့ၢ်ပှၤကသ့ဧါ. ရိမ့ၤအဆၢဒိၣ် 8 အဆၢဖိ 19 တုၤလၢ 21 အဝဲန့ၣ်မ့ၢ်ဝဲဒၣ် တၢ်ဘၣ်တ့သ့ၣ်တဖၣ်န့ၣ် အုးအသးလၢ ပကစၢ်ယ့ၣ်ၡူးခရံာ် ကဟဲက့ၤခံစုတစုအဂ့ၢ် ရိမ့ၤ အဆၢဒိၣ် 8 အဆၢဖိ 19 တုၤလၢ 21. ရိမ့ၤအဆၢဒိၣ် 8 အဆၢဖိ 11 ဧါ. 19 မ့ၢ် 11 တုၤလၢ 19 နီၤ. 19 တုၤလၢ 21. မ့ၢ် မ့ၢ် မ့ၢ်. ရိမ့ၤအဆၢဒိၣ် 8 အဆၢဖိ 19 ဒီးတုၤလၢ 21. အဂ့ၢ်ဒ်အံၤ, တၢ်ဘၣ်တ့န့ၣ် အတၢ်ကွၢ်လၢ်သပှၢ်ပှၢ်န့ၣ် ကွၢ်လၢ်ယွၤအဖိခွါတဖၣ်အတၢ်ဖျါအကျဲလီၤ. အဂ့ၢ်ဒ်အံၤ, တၢ်ဘၣ်တ့န့ၣ် ဘၣ်တၢ်ပာ်အီၤလၢတၢ်ကလီကလီအဖီလာ် ဖဲအသးတမ့ၢ်ဘၣ်, မ့ၢ်ဖဲပှၤအသးလၢအပာ်အီၤလၢတၢ်မုၢ်လၢ်အပူၤလီၤ. အဂ့ၢ်ဒ်အံၤ, တၢ်ဘၣ်တ့ဒၣ်လဲာ် ကထူၣ်ဖျဲးဒီးတၢ်အုၣ်တၢ်ကျၢၤအတၢ်ကဲကုၢ်, ဒီးကလဲၤနုာ်ဆူယွၤအဖိတဖၣ်အတၢ်ထူၣ်ဖျဲးလၢအဂီၢ်အပူၤလီၤ. ကဝီၤအပူၤလီၤ. ဖဲန့ၣ်အတၢ်ထူၣ်ဖျဲးအလၤကပီၤအပူၤလီၤ. မ့မ့ၢ်ဒ်န့ၣ်အဃိသတးဒီး ဒုးသ့ၣ်နီၣ်ထီၣ်က့ၤပှၤလၢ ကစၢ်ယ့ၣ်ၡူးခရံာ်အတၢ်ဟဲက့ၤန့ၣ်န့ၣ် ကအုၣ်က့ၤခီၣ်က့ၤ တၢ်ဘၣ်တ့စ့ၢ်ကီး, တၢ်ဘၣ်တ့စ့ၢ်ကီးန့ၣ် ကဒိးန့ၢ်ဘၣ်စ့ၢ်ကီး တၢ်ပူၤဖျဲး လၢကစၢ်ယ့ၣ်ၡူးခရံာ်အတၢ်ဟဲက့ၤခံစုတစု, ဒီးကနုာ်လီၤဘၣ်ဆူ ယွၤအဖိမုၣ်ဖိခွါသ့ၣ်တဖၣ်အအိၣ်တၢ်အလီၢ်. အဃိဒီး ဖဲန့ၣ်န့ၣ် တၢ်ဆိကမိၣ်အိၣ်ထီၣ်လၢတၢ်ဘၣ်တ့န့ၣ် အဲၣ်ဒိးတဲဝဲဒၣ်လၢ ကယဲၢ်မ့ၢ်သ့ၣ်မုၢ်ဝၣ်ဘိဆၣ်ဖိကီၢ်ဖိ တၢ်မဲတၢ်မါတၢ်စွါသ့ၣ်တဖၣ်, ဒီးပနၢ်ပၢၢ်ယိၤတမံၤလၢကစၢ်ယ့ၣ်ၡူးခရံာ်တၢ်ဟဲက့ၤန့ၣ်န့ၣ် ကဟ့ၣ်စ့ၢ်ကီးအတၢ်အုၣ်က့ၤခီၣ်က့ၤလၢအတၢ်ဘၣ်တ့သ့ၣ်တဖၣ်လီၤ. ဒီးအါစုအါဘျီပဆိကမိၣ်လၢ အမ့ၢ်ထွံၣ်ဖိသ့ၣ်တဖၣ်ကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ, အသးမံဖိကဒိးန့ၢ်တၢ်အုၣ်က့ၤခီၣ်က့ၤဧါ. နာ်က့ဒီးဖဲန့ၣ် တၢ်လၢပဘၣ်နၢ်ပၢၢ်တမံၤအံၤန့ၣ်န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်လၢ ကဟဲက့ၤန့ၣ်န့ၣ် မူကဘီမုၢ်အသီကအိၣ်ထီၣ် လၢလီၣ်ဖျါ 20 21 ဖဲန့ၣ်, ဒီးတၢ်အသီသ့ၣ်တဖၣ်အံၤစ့ၢ်ကီးန့ၣ် ကအိၣ်ဘၣ်ဒီးကစၢ်ယ့ၣ်ၡူးခရံာ်, ဒီးတၢ်အသီသ့ၣ်တဖၣ်အံၤန့ၣ် ကနုာ်လီၤဘၣ်လၢယွၤအလၤကပီၤပူၤစ့ၢ်ကီး, လၢအဝဲမ့ၢ်သ့ၣ်မ့ၢ်ဝဲဒၣ်တၢ်ဘၣ်တ့အဃိသတးန့ၣ်လီၤ. အဃိဒီးဖဲယအဲၣ်ဒိးဒုးထံၣ်နၤလၢ တၢ်ဘၣ်တ့စ့ၢ်ကီးန့ၣ် အုၣ်အသးလၢ ကစၢ်ယ့ၣ်ၡူးခရံာ် ကဟဲက့ၤခံစုတစု, ဒီးကဟ့ၣ်အီၤတၢ်ထူၣ်ဖျဲးလၢကုၢ်လီၤလၢ ကဟ့ၣ်အီၤတၢ်သဘျ့, ကဟ့ၣ်အီၤတၢ်မၤနၢၤ ဒီးကနုာ်လီၤဘၣ်ဆူတၢ်လၤတၢ်ကပီၤလၢ ယွၤအဖိမုၣ်ဖိခွါအကျါန့ၣ်လီၤ. ကဲတဝံၤဒံးဘၣ်, ကဲယတဲလံ ဝံသ့ၣ်တဖၣ်, ဒီးတၢ်မၢဖိသ့ၣ်တဖၣ်, ဒီးမူခိၣ်ကလူးအုၣ်အသး, တၢ်ဘၣ်တ့အုၣ်အသး, အကတၢၢ်တမံၤန့ၣ်န့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ်န့ၣ် အုၣ်အသး, ဒီးတဲစ့ၢ်ကီးဒၣ်လၢ ကဟဲက့ၤခံစုတစုန့ၣ်လီၤ. အဃိဒီးဖဲယိၤဟၣ်အဆၢဒိၣ် 14 အဆၢဖိ 3, အန့ၣ်ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ တဲလီၤအသးလၢ ကဟဲက့ၤဝဲဒၣ်န့ၣ်လီၤ. ဒီးယမ့ၢ်လဲၤကတဲာ်ကတီၤသုလီၢ်တပူၤဒီး, ယကဟဲက့ၤကဒီးဆူသုအိၣ်လီၤ. ဒီးယကဟံးက့ၤသုဆူယကစၢ်ဒၣ်ယဲအအိၣ်, ဒ်သိးဖဲယအိၣ်အလီၢ်န့ၣ် သုကအိၣ်စ့ၢ်ကီးလီၤ. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ် အုၣ်အသးလၢကဟဲက့ၤ, အခဲအံၤန့ၣ်အိၣ်ဒၣ်က့ၤတ့ဃာ်န့ၢ်ပှၤဒၢး လၢပကအိၣ်အလီၢ် လၢအဝဲအအိၣ်, ဒီးကဟဲက့ၤလီၤ, ဒီးကဟဲက့ၤကွဲက့ၤပှၤ, ကဟဲက့ၤကိးက့ၤပှၤ, ဒီးကက့ၤစိာ်က့ၤပှၤဆူတၢ်လီၢ်လၢအဝဲအိၣ်လီၤ, ဒ်အဝဲအိၣ်အသိးန့ၣ် ပကအိၣ်ဘၣ်ဖဲန့ၣ်စ့ၢ်ကီးလီၤ. အဃိဒီး ဖဲတၢ်လၢယအဲၣ်ဒိးဟဲစိာ်နၤဖဲအံၤန့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲအုၣ်အသးလၢ ကဟဲက့ၤဝဲဒၣ် ခံဘျီတဘျီ လၢတၢ်ဟံးန့ၢ်က့ၤပှၤ, ဒီးကပာ်ပှၤလၢ အဝဲအိၣ်တၢ်အလီၢ်န့ၣ်လီၤ. မ့မ့ၢ်ဒ်န့ၣ်အဃိသတးဒီး ပတၢ်မုၢ်လၢ်လၢကစၢ်ယ့ၣ်ၡူးခရံာ်ကဟဲက့ၤခံစုတစုန့ၣ်န့ၣ် လီၤဝါကမၣ်တသ့ဘၣ်, ဒီးဟးဂီၤစ့ၢ်ကီးတသ့ဘၣ်, လၢကစၢ်ယွၤတကပၤန့ၣ်ကမၤဝဲ. အဃိဒီးပမ့ၢ်မုၢ်လၢ်လၢ ကစၢ်ယ့ၣ်ၡူးခရံာ်အတၢ်ဟဲက့ၤခံစုတစုကကိးက့ၤပှၤန့ၣ်န့ၣ် ပတၢ်မုၢ်လၢ်န့ၣ် တမ့ၢ်တၢ်မုၢ်လၢ်လၢအထီဒါဒီးလံာ်စီဆှံဘၣ်, တမ့ၢ်တၢ်မုၢ်လၢ်လၢအအိၣ်လၢလံာ်စီဆှံအချၢစ့ၢ်ကီးဘၣ်အဃိဒီး တဘၣ်သးဟးဂီၤလၢ ပမုၢ်လၢ်ကစၢ်ယ့ၣ်ၡူးခရံာ်အတၢ်ဟဲက့ၤခံစုတစုတဂ့ၤ. ဒီးတဘၣ် တဘျီထဲပှၤတဲဆူန့ၣ်ဆူန့ၣ် ပစဲးကိးမး ပသးလၢာ်ဝဲဒၣ်မးနီၤ. နာ်က့တဘျီညါအံၤကတဲနၤလၢ တဘၣ်သးလၢာ်ဒံး ပကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ် မၤလိာ်တ့ၢ်ပှၤလၢ အသးကဟဲက့ၤ ကဟဲက့ၤဟံးန့ၢ်ပှၤလီၤ. န့မ့ၢ်ဝဲဒၣ်ဘၣ်ဃးလၢတၢ်အုၣ်သးလၢကစၢ်ယ့ၣ်ၡူးခရံာ်ကဟဲက့ၤန့ၣ်လီၤ. ကဲ မ့မ့ၢ်ဒ်န့ၣ်အဃိသတးဒီး နကသူကွၢ် ဒ်စီၤသိမါသူကွၢ်အသိး, ပကသူကွၢ်ဒ်ကစၢ်ယ့ၣ်ၡူးခရံာ်အခ့အပှၤသ့ၣ်တဖၣ်သူကွၢ်အသိး, ကစၢ်ဧၢ, နမ့ၢ်ကဟဲက့ၤန့ၣ်န့ၣ် တၢ်ပနီၣ်မနုၤလဲၣ်ဟ့ၣ်ပှၤ, ဒုးသ့ၣ်ညါပှၤလၢတၢ်ပနီၣ်. မ့မ့ၢ်ဒ်န့ၣ်အဃိသတးခဲအံၤန့ၣ် ပဝဲကိးနၤဒီးပကိးထီၣ်ဂၤ မးသဲအဆၢဒိၣ် 24, အန့ၣ်မ့ၢ်ဝဲဒၣ်တၢ်အဂ့ၤကတၢၢ်လၢ ပကပာ်သူၣ်ပာ်သးလၢကစၢ်ယ့ၣ်ၡူးခရံာ်အတၢ်ဟဲက့ၤခံစုတစုအတၢ်ပနီၣ်လီၤနီၤ. အဝဲအပျဲၢ်အဘီၣ်သ့ၣ်တဖၣ် အမ့ၢ်သ့ၣ်န့ၣ် အန့ဆၢၣ်အိၣ်လၢဃ့တၢ်ပနီၣ် ဒီးကသ့ၣ်ညါဝဲ နီၢ်နီၢ်အဲၣ်ဒိးသူကွၢ်ကစၢ်ဧၢ နကဟဲက့ၤဖဲလဲၣ် တဲပှၤဒဲး, မ့မ့ၢ်ဆဲးန့ၣ်န့ၣ် တဲပှၤဒဲး, မ့မ့ၢ်တဲပှၤထိးစံဖိ, မ့မ့ၢ်တဲပှၤနီၣ်ပံးဖိ, အကသူကွၢ်ဝဲဒ်န့ၣ်လီၤ. နကစၢ်ယ့ၣ်ၡူးခရံာ်စ့ၢ်ကီးတဲအီၤလီၤ. ဖဲမးသဲအဆၢဒိၣ် 24 အဃိဒီး ဝံသးစူၤပကိးထီၣ်ဖဲန့ၣ်လီၤ. ကစၢ်ယ့ၣ်ၡူးခရံာ်ကဟဲက့ၤန့ၣ် တၢ်ပနီၣ်အိၣ်ဝဲဒၣ်အမံၤ 10, ဖဲမးသဲအဆၢဒိၣ် 24 အပူၤ, ဒီးတၢ်ပနီၣ်န့ၣ် နမ့ၢ်ထံၣ်နဘၣ်သ့ၣ်ညါလၢ တဲဝဲဒၣ်လၢ သးကဟဲက့ၤဘူးထီၣ်လံ. ဝါ, ပကစၢ်ယ့ၣ်ၡူးခရံာ်ကဟဲက့ၤဘူးထီၣ်လံ. ပမ့ၢ်ကွၢ်တၢ်ပနီၣ်တဖၣ်အံၤန့ၣ် မ့ၢ်တၢ်လၢ မၤလၢာ်လီၤပချၢဃံလံမ့ၢ်နီၤ. လၢထဲကစၢ်ယ့ၣ်ၡူးခရံာ်ကဟဲက့ၤအိၣ်တုၤလၢပချၢဃံလံ. Sorry, ကဲ မးသဲအဆၢဒိၣ် 24, ပကဖးစးထီၣ်လၢ 5 န့ၣ်တုၤလၢ 24 သနာ်က့ ပကလဲၤတတီၤဖိတတီၤဖိ တကူၣ်လၢ်ဖိတကူၣ်လၢ်ဖိနီၤ. Okay, ဒီးဆူအီၤလံာ်စီဆှံဒီးယၤ, ပကကွၢ်သကိးပကစၢ်တၢ်ဟဲက့ၤအပနီၣ်, ဒီးပက prepare ဂၤပသးဖိနီၤ. ကဲ တၢ်တၢတမံၤန့ၣ်, ကစၢ်ယ့ၣ်ၡူးခရံာ်ကဟဲက့ၤအပနီၣ်န့ၣ် ကမၤသးဒ်လဲၣ်. ဝံသးစူၤ ပကကွၢ်ဖဲအဆၢဖိ 5, အီလီၤဃာ်ဖဲန့ၣ် ယကဖး ဒီးပကကွၢ်သကိးတတီၤဘၣ်တတီၤ. မးသဲအဆၢဒိၣ် 24 အဆၢဖိ 5, အန့ၣ်မ့ၢ်ဝဲဒၣ်တၢ်ပနီၣ်တၢတမံၤ. အဂ့ၢ်ဒ်အံၤ, ပှၤအါဂၤကဟဲလၢယမံၤ, ဒီးကစံးယဲဒၣ်အံၤ ယမ့ၢ်ခရံာ်လီၤ. ဒီးကလီန့ၢ်ပှၤအါဂၤလီၤ. တၢ်အခီၣ်ထံးတမံၤ ကစၢ်ယ့ၣ်ၡူးခရံာ်ကဟဲက့ၤတၢ်ပနီၣ်ကမၤသးန့ၣ်မ့ၢ်ဝဲဒၣ် ပှၤကလီလီၤပှၤအသး, တၢ်လံၣ်တၢ်လီသ့ၣ်တဖၣ်ကအါထီၣ်လီၤ. အဃိဒီးပမ့ၢ်ဘၣ်က့ၤထုးလီၤဒၣ်က့ၤပတၢ်ဂ့ၢ်အထီၣ်နါပူၤန့ၣ် ယ့ၣ်ၡူးတယိမး, အမ့ၢ်သ့ၣ်န့ၣ် အိၣ်ဒီးအ theology လီၤတံၢ်လီၤဆဲးလီၤ. နမ့ၢ်လဲၤကတိၤတၢ်ဒီးန့ၣ် က proof ယၤနၤ ကဟ့ၣ်နၤ evidence လီၤတံၢ်လီၤဆဲးလီၤ. လၢကစၢ်ယ့ၣ်ၡူးခရံာ်န့ၣ် တဘျီဟဲက့ၤလၢပိာ်ခွါ ခံဘျီဘျီခဲကျဲပိာ်မုၣ်, မ့မ့ၢ်လၢ feminist theology သ့ၣ်တဖၣ်န့ၣ် အခဲအံၤန့ၣ် ဆူၣ်ဒိၣ်မး. အဃိဒီး feminist theologian သ့ၣ်တဖၣ်န့ၣ် ဒုးအိၣ်ထီၣ်က့ၤဝဲဒၣ်အ theology, ဒုးအိၣ်ထီၣ်က့ၤအ doctrine principle သ့ၣ်တဖၣ်လီၤ. သနာ်က့ဒီး ပမ့ၢ်ဟဲက့ၤအိးထီၣ်က့ၤလၢမးသဲအဆၢဒိၣ် 24 အဆၢဖိ 5 န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်လၢ ပှၤကလီလီၤပှၤအသးလၢယၤ, ပှၤကမၤတၢ်လီၤလးလၢယမံၤ, သနာ်က့ဒီး ပာ်သူၣ်ပာ်သး ပှၤသ့ၣ်တဖၣ်န့ၣ် ကဟးလီတၢ်လီၤ. အဃိဒီး ကစၢ်ယ့ၣ်ၡူးခရံာ်ကဟဲက့ၤ တၢ်ပနီၣ်အခီၣ်ထံးတမံၤ တၢ်လီတၢ်ဝံၤကအါထီၣ်လီၤနၤဧၢ. ပာ်သူၣ်ပာ်သးလီၤ ပှၤခရံာ်ဖိသ့ၣ်ဧၢ, ပှၤကတဲတၢ်လီၤ, ပှၤကတဲတၢ်အမျိုးမျိုး, ပှၤကအုၣ်ပှၤသးအမျိုးမျိုးလီၤ. သနာ်က့ဒီး ပကဘၣ်က့ၤကဒါက့ၤဆူလံာ်စီဆှံ back to the Bible. လံာ်စီဆှံ ကစၢ်ယ့ၣ်ၡူးခရံာ်တဲဆိပာ်စၢၤတၢ်ပနီၣ်လၢ တၢ်လံၣ်တၢ်လီ ပှၤကလီလီၤအသးလၢအမံၤလီၤ. နနီၢ်မ့ၢ်တလီသးလၢကစၢ်ယ့ၣ်ၡူးခရံာ်အမံၤဘၣ်, နာ်က့န့ၣ် လီတၢ်လၢကစၢ်ယ့ၣ်ၡူးခရံာ်အမံၤအိၣ်စ့ၢ်ကီးလီၤ. ပှၤလီတၢ်လၢကစၢ်ယ့ၣ်ၡူးခရံာ်အမံၤ, အမ့ၢ်သ့ၣ်တတဲလီၤသးလၢအမ့ၢ်ကစၢ်ယ့ၣ်ၡူးခရံာ်သနာ်က့ဒီး တူၢ်ဝဲဒၣ်ကစၢ်ယ့ၣ်ၡူးခရံာ်မံၤဒီးလီတၢ်လီၤ. မၤဒ်အံၤ မၤဒ်အံၤ, ကစၢ်ယ့ၣ်ၡူးခရံာ်တဲယၤဒ်အံၤ, ကစၢ်ယ့ၣ်ၡူးခရံာ်တဲဒ်န့ၣ်, နဘၣ်မၤဒ်န့ၣ် နဘၣ်ဟ့ၣ်ဒ်န့ၣ်, တၢ်လီတၢ်ဝံၤအိၣ်ကလုာ်ကလုာ်လီၤ. ဒီးတၢ်သ့ၣ်တဖၣ်အံၤန့ၣ်မ့ၢ်ဝဲဒၣ်တၢ်ပနီၣ်အခီၣ်ထံးတမံၤလၢ ပကဘၣ်ပာ်သူၣ်ပာ်သးလၢ ပသုတဘၣ်တၢ်လီန့ၢ်ပှၤလၢ ပှၤနီတဂၤလၢကစၢ်ယ့ၣ်ၡူးခရံာ်အမံၤတဂ့ၤ. အဃိဒီးတဘျီတၢ်သံကွၢ်ကိးထီၣ်လၢကစၢ်ယ့ၣ်ၡူးခရံာ်မ့ၢ်ဟဲဆၢထၢၣ်လၢပမဲာ်ညါတၢ်ဂ့ၢ် ပကဘၣ် မ့ၢ်ပကဘၣ်သံကွၢ်အီၤ အဝဲမတၤလၢ ID card ဒံးဧါနီၤ. နၤန့ၣ်ကစၢ်ယ့ၣ်ၡူးခရံာ်အနီၢ်ကီၢ်က့ဧါ, ဘၣ်ဆၣ်ပှၤကလီအသး, အဃိဒီး ဒ်လဲၣ်လဲၣ်န့ၣ် တၢ်တၢတမံၤ တၢ်လံၣ်တၢ်လီလၢကစၢ်ယ့ၣ်ၡူးခရံာ်မံၤ. ကဲ ခံမံၤတမံၤန့ၣ် ကစၢ်ယ့ၣ်ၡူးခရံာ်အတၢ်ဟဲက့ၤခံဘျီတဘျီန့ၣ်န့ၣ် တၢ်ကမၤအသးမနုၤလဲၣ်. အဃိဒီးတၢတမံၤန့ၣ် ခဲလၢထီၣ်ပှဲၤထီၣ်လံနီၤ, ပထံၣ်ဘၣ်လံ တၢ်လံၣ်တၢ်လီ, ခံမံၤတမံၤပကကွၢ်ဒီးမ့ၢ်လၢထီၣ်ပှဲၤထီၣ်လံဧါ. ဖဲမးသဲအဆၢဒိၣ် 24 အဆၢဖိ 6 ယကဖးလီၤဖဲအံၤ, ဒီးသုကနၢ်ဟူတၢ်ဒုးသုးဒုးသံးတဖၣ်အဂ့ၢ်, ဒီးတၢ်ဒုးသုးဒုးသံးတဖၣ်အကစီၣ်လီၤ. ပလီၢ်သုသးတက့ၢ်. သုတသူၣ်ကိၢ်သးဂီၤတဂ့ၤ. အဂ့ၢ်ဒ်အံၤ, တၢ်န့ၣ်တဖၣ်ဘၣ်မၤအသးခဲလၢာ်လီၤ. ဘၣ်ဆၣ်ဒီးတၢ်အကတၢၢ်တအိၣ်ဘၣ်ဒံးဘၣ်. တၢ်အကတၢၢ်တအိၣ်ဒံးဘၣ်ဝဲဘၣ်. မ့မ့ၢ်ဒ်န့ၣ်အဃိသတးဒီး ခဲအံၤပအိၣ်ဝဲဒၣ်လၢ တၢ်အကတၢၢ်အဘၢၣ်စၢၤလံနီၤ, တၢ်ကတၢၢ်ဒ်တကတၢၢ်ဒံးဘၣ်. မ့ၢ်စ့ၢ်ကီးခဲအံၤပထံၣ်ဘၣ်ဝဲဒၣ်လၢတၢ်ဒုးတၢ်ယၤသ့ၣ်တဖၣ်အါထီၣ်, အခဲအံၤဒ်ပှၤတဂၤအံၤတဂၤန့ၣ် ထီလီၤဝဲဒၣ် nuclear အ weapon သ့ၣ်တဖၣ်လၢကခးတၢ်လီၤ. တဂၤတဂၤန့ၣ်န့ၣ် အဝဲလၢဒ်သိးဒီး အဝဲစီၤပၤကီၢ်လၢအိၣ်အိၣ်ဒဲလီၤအသးနါပှၢ်လၢ ready လၢကဒုးတၢ်လီၤ. မၤသီၣ်လီၤအကလုၢ်, အီၣ်လီၤအသးနါပှၢ်, ယၤလီၤအစုဒံးဆ့သ့ၣ်တဖၣ်လီၤ. ဒီးမ့မ့ၢ်လၢပထံလီၢ်ကီၢ်ပူၤန့ၣ် တၢ်ဒုးတၢ်ယၤ တၢ်သံတၢ်ပှၢ်အိၣ်ကိးမုၢ်နံၤလီၤ. ဒီးပထံၣ်ဘၣ်ကဲမဲာ်ကဲနါလီၤ, ဆူမဲာ်ဆူနါဒိၣ်မးလီၤ. အဝဲန့ၣ်န့ၣ်မ့ၢ်ဝဲဒၣ်ပကစၢ်ယ့ၣ်ၡူးခရံာ်အတၢ်ဟဲက့ၤ ခံဘျီတဘျီအပနီၣ်, sorry, ခံဘျီတဘျီအတၢ်ပနီၣ်ခံမံၤတမံၤန့ၣ်လီၤ. ဒီးကီၢ်ပယီၤမ့ၢ်ဂ့ၤ, ဒီးလၢတၢ်လီၢ်တတီၤတီၤမ့ၢ် တၢ်ဒုးတၢ်ယၤသ့ၣ်တဖၣ်အိၣ်ထီၣ်အါမး, အိၣ်ထဲတၢ်ဒုးန့ၣ်အိၣ်ဒီးအခုၣ်, တၢ်ဒုးအိၣ်ဒီးအကိၢ်, တၢ်ဒုးအိၣ်လၢစပွဲခိၣ်, တၢ်ဒုးအိၣ်လၢ န့ၣ်မ့ၢ်လၢ အဝဲ စစ်မျက်နှာပြင်, တၢ်ဒုးအိၣ်လၢတၢ်ကူၣ်ဘၣ်ကူၣ်သ့, ပထံၣ်ဘၣ်လၢတၢ်ဒုးန့ၣ် တဘၣ်ဆိကမိၣ်ထဲလၢပှၤဖီၣ်ကျိဒီးဒုးတၢ်တဂ့ၤ, လၢစီၢ်နီၤခိၣ်စ့ၢ်ကီး ပှၤဒုးတၢ်အိၣ်အါမးလီၤ. အဃိဒီးအခဲအံၤပဘၣ်အိၣ်လၢတၢ်ဒုးတၢ်ယၤအဆၢကတီၢ်လီၤ. မ့မ့ၢ်ဒ်န့ၣ်အဃိသတးဒီး ဒီပုၢ်ဝဲၢ်ဧၢ, ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲတဲလၢတဘၣ်ကိၢ်ဘၣ်ဂီၤတဂ့ၤ, တဘၣ်သးဟးဂီၤတဂ့ၤ, သနာ်က့ဒီး ပကဘၣ်အိၣ် get ready, ဘၣ်မနုၤအဃိလဲၣ်, တၢ်အကတၢၢ်တမ့ၢ်ဒံးဘၣ်. မ့မ့ၢ်ဒ်န့ၣ်အဃိသတး tribulation တၢ်အၢတၢ်သီကဟဲထီၣ်ဒီဒူၣ်ဒံး လၢ တၢ်ဒုးတၢ်ယၤဝံၤအလီၢ်ခံန့ၣ် တၢ်ကဟဲပိာ်သးခံအိၣ်ဒီဒူၣ်ဒံး, လၢကွၢ်လၢကစၢ်ယ့ၣ်ၡူးခရံာ်ဒုးနဲၣ်ပှၤတၢ်ပနီၣ်အသိးန့ၣ်, ဒီးခဲအံၤန့ၣ် ပထံၣ်ဘၣ်လၢတၢ်ပနီၣ်ခံမံၤတမံၤလၢတၢ်ဒုးတၢ်ယၤစ့ၢ်ကီး အခဲအံၤလၢထီၣ်ပှဲၤထီၣ်, ဒီးခဲအံၤပအိၣ်ဝဲဒၣ်လၢတၢ်ဒုးတၢ်ယၤအဆၢကတီၢ်လီၤ. အဃိဒီးပကဘၣ်လဲၤခီဖျိအိၣ်ဒံးဃိးမံၤဒံး, ဒီပုၢ်ဝဲၢ်လၢခရံာ်ဖိသ့ၣ်ဧၢ, မ့ၢ်နသးဟးဂီၤလၢနခိးကွၢ်လၢ်ကစၢ်ယ့ၣ်ၡူးခရံာ်တၢ်က့ၤခံစုတစုလံဧါ, တဘၣ်သးဟးဂီၤတဂ့ၤ. တၢ်လၢထူန့ၣ်န့ၣ် ဘၣ်တၢ်ပှ့ၤအီၤလၢမ့ၣ်အူလၢကိၢ်သွးလီၤ. ဒီးအကံၢ်အစီသ့ၣ်တဖၣ်အိၣ်ထီၣ်အသိး ပဝဲပတၢ်နာ်သ့ၣ်တဖၣ်စ့ၢ်ကီးန့ၣ်န့ၣ် စီဆှံဒီးဂ့ၤဝဲန့ၣ်န့ၣ် ကဘၣ်တၢ်ပှ့ၤပှၤလၢတၢ်သ့ၣ်တဖၣ်အံၤလီၤ. ကဲ တၢ်ပနီၣ်သၢမံၤတမံၤ, မးသဲအဆၢဒိၣ် 24 အဆၢဖိ 7 တၢ်ပနီၣ်သၢမံၤတမံၤ, အဂ့ၢ်ဒ်အံၤ, ပှၤကညီတကလုာ်ကထီဒါပှၤကညီတကလုာ်, ဒီးတဘီတမုၢ်ကထီဒါတဘီတမုၢ်လီၤ. ဒီးတၢ်အိၣ်ဝံၤအိၣ်ဃဲၤတဖၣ်, ဒီးတၢ်ဆါသံသရိာ်တဖၣ်ကအိၣ်ထီၣ်, ဒီးဟီၣ်ခိၣ်ကဟူးဝးဆဲးစိး လၢဝဲအံၤတပူၤ လၢနုၤတပူၤလီၤ. ကဲ တၢ်သၢမံၤတမံၤန့ၣ် ပကိးလၢ natural calamities, တၢ်သဘံၣ်သဘုၣ်, ဟီၣ်ခိၣ်အတၢ်သဘံၣ်သဘုၣ်ကအိၣ်ထီၣ်ဝဲဒၣ်လီၤ. ဒီးပအိၣ်စ့ၢ်ကီးလၢအဆၢကတီၢ်ဝဲအံၤလံနၤခဲအံၤ, ဘီမုၢ်တဘီမုၢ် ထံကီၢ်တဘ့ၣ်ဒီးတဘ့ၣ် အိၣ်ထဲကွၢ်လိာ်သးလၢတလိၣ်ဘၣ်. ခဲအံၤတရူး Russia အဝဲမ့ၢ်မၤသကိးလၢန့ၣ် အမဲရကၤသ့ၣ်တဖၣ်အိၣ်လၢအဂၤတပၤဒီး အမဲရကၤ ဒီးတရူး အမဲရကၤဒီး Russia အဃိဒီးပထံၣ်ဘၣ်လၢထံကီၢ်ဒီးဘီမုၢ်သ့ၣ်တဖၣ်န့ၣ်န့ၣ် အိၣ်ဒီးတၢ်ကွၢ်လိာ်သးလၢအတကျ့ၤ, ဒီးအိၣ်ထဲတၢ်ထီဒုၣ်ထီဒါလိာ်သးလီၤ. ဒီးတၢ်လၢကပိာ်ထွဲဒီးခံန့ၣ်န့ၣ် တၢ်သံသရိာ် ဟီၣ်ခိၣ်ဟူးဝး တၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်တၢ်ပနီၣ်လၢသၢမံၤတမံၤန့ၣ်လီၤ. အန့ၣ်ကစၢ်ယ့ၣ်ၡူးခရံာ်အတၢ်ဟဲက့ၤခံစုတစုအတၢ်ပနီၣ်လၢကမၤသး အဃိဒီးအခဲအံၤ ပအိၣ်ဝဲဒၣ်လၢဆၢကတီၢ်ဝဲန့ၣ်လံနၤဧၢ. ကဲလွံၢ်မံၤတမံၤ, မးသဲအဆၢဒိၣ် 24 အဆၢဖိ 9, ကိၣ်လိဝံသးစူၤကဖးဒီးန့ၢ်ပှၤမးနီၤ. မးသဲ အဆၢဒိၣ် 24 အဆၢဖိ 9, ပကိးလီၤဃာ်မဲာ်ကွံာ် တုၤနုၤတစု ဒီးသုဆူတၢ်နးတၢ်ဖှီၣ်အပူၤ, ဒီးသုကဘၣ်တၢ်မၤသံသုလီၤ. ဒီးကယဲၢ်ပှၤကလုာ်ခဲလၢာ် ကသးဟ့သုလၢယမံၤအဃိလီၤ. မ့ၢ် မ့ၢ်လၢနီၣ်ဂံၢ်လွံၢ်အံၤန့ၣ်န့ၣ် တၢ်ကမၤအသးဆူပှၤလၢစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် ဒီးပှၤလၢပိာ်ခရံာ်ခံသ့ၣ်တဖၣ်န့ၣ် ကဘၣ်တၢ်မၤသံအီၤ, ကဘၣ်တၢ်ဆူၣ်မဲာ်ကဲမဲာ်အီၤ, ကဘၣ်တၢ်ထုးထီၣ်ကွံာ်အီၤလၢကရၢၢ်ပူၤ, ဒီးကဘၣ်တၢ်ညိကွံာ်အီၤလၢပှၤတဝၢပူၤလီၤ. လၢမတၤအဃိလဲၣ် လၢကစၢ်ယ့ၣ်ၡူးခရံာ်အမံၤလီၤ. အဝဲန့ၣ်န့ၣ် ဘၣ်ဃးလၢ persecution တခါအံၤန့ၣ် ကအိၣ်ထီၣ်ဝဲဒၣ်လၢပှၤခရံာ်ဖိအပူၤလီၤ. အဃိဒီး သုမုၢ်ကတၢၢ်အဖီခိၣ်သၢခါန့ၣ် နကဲပှၤခရံာ်ဖိမ့ၢ် နတကဲပှၤခရံာ်ဖိ နကဘၣ်လဲၤခီဖျိခဲလၢာ်ခဲဆ့လီၤ. နာ်က့မ့မ့ၢ်နတၢ်ပနီၣ်လွံၢ်မံၤတမံၤအံၤန့ၣ်န့ၣ် ဟဲဝဲဒၣ်လိၤလိၤ ဆူပှၤစူၢ်က့ၤနာ်က့ၤတၢ် ခရံာ်ဖိလံၤပျၢၤဘီသ့ၣ်တဖၣ်အအိၣ်လီၤ. ဒီးဖဲန့ၣ်တၢ်နးတၢ်ဖှီၣ်ကအိၣ် တၢ်မၤသံမၤဂီၤကအိၣ်, ဒီးကယဲၢ်ပှၤခဲလၢာ်န့ၣ် ကသးဟ့ဝဲဒၣ်ပှၤခရံာ်ဖိလီၤနၤ, လၢခရံာ်အမံၤအဃိလီၤ. တၢ်သူၣ်ဟ့သးဟ့သ့ၣ်တဖၣ်, တၢ်မၤသံမၤဂီၤ တၢ်မၤဆူၣ်မဲာ်ကဲၤမဲာ်သ့ၣ်တဖၣ်န့ၣ် ကအိၣ်ထီၣ်လီၤ. အန့ၣ်န့ၣ် ကဟဲဆူပှၤခရံာ်ဖိလိၤလိၤလီၤ. အန့ၣ်မ့ၢ်စ့ၢ်ကီး တၢ်ပနီၣ်လွံၢ်မံၤတမံၤ လၢကစၢ်ယ့ၣ်ၡူးခရံာ်တၢ်ဟဲက့ၤခံစုတစုန့ၣ်လီၤ. ပထံၣ်ဘၣ်စ့ၢ်ကီးနီၤ တၢ်မၤသးအံၤစ့ၢ်ကီးလၢပခိၣ်ပဃၢၤအိၣ်စ့ၢ်ကီးဝဲဒၣ်လီၤ. ပှၤခရံာ်ဖိသ့ၣ်တဖၣ်ဘၣ်တၢ်မၤအၢမၤနးအီၤလီၤဆီလၢ Arab ထံကီၢ်, ပှၤခရံာ်ဖိသ့ၣ်တဖၣ်တန့ၢ်တၢ်သဘျ့ဘၣ်. သနာ်က့ဒီးလၢ underground န့ၣ်န့ၣ် အဝဲသ့ၣ်အါထီၣ်ဒိၣ်မး, ပကထံၣ်ဘၣ်ဒ်သိးတရူးထံကီၢ် communist န့ၣ် ဆူၣ်ဒိၣ်မး, နာ်က့လၢတၢ်ခူသူၣ်ပူၤန့ၣ် ပှၤခရံာ်ဖိသ့ၣ်တဖၣ်အါထီၣ်စ့ၢ်ကီး, နာ်က့အဝဲသ့ၣ်န့ၣ် ဘၣ်လဲၤခီဖျိလၢ persecution တၢ်မၤသံမၤဂီၤလီၤ. အန့ၣ်မ့ၢ်စ့ၢ်ကီးဝဲဒၣ် တၢ်ပနီၣ်လၢကစၢ်ယ့ၣ်ၡူးခရံာ်ကဟဲက့ၤဘူးထီၣ်န့ၣ်လီၤ. ကဲပကလဲၤဆူမဲာ်ညါတခါ ပမုၢ်ဂၤခုဝံသးစူၤကဖးလီၤန့ၢ်ပှၤနီၤ, မးသဲအဆၢဒိၣ် 24 အဆၢဖိ 10, တၢ်ပနီၣ်ယဲၢ်မံၤတမံၤလီၤ. တုၤနုၤတစု ပှၤအသးကဟးဂီၤဝဲအါဂၤ, ဒီးကဟ့ၣ်လီၤကွံာ်လိာ်အသး, ဒီးကသးဟ့လိာ်အသးလီၤ. ဒီး ဘၣ်လဲၣ်ဘၣ်လဲၣ် တၢ်ဘျုး, ဖဲန့ၣ်န့ၣ် နီၣ်ဂံၢ် 10 န့ၣ် betrayal တၢ်သးဟ့လိာ်အသး, ပှၤကညီတတီဒီးအတၢ်မ့ၢ်တၢ်လၢၤဘၣ်. မ့မ့ၢ်တခီန့ၣ် ကသမၢလီၤက့ၤအသး, ကသမၢလိာ်အသး, ကသမၢပှၤဂုၤပှၤဂၤစ့ၢ်ကီးလီၤ. ကအိၣ်ထီၣ်ဝဲဒၣ်လီၤ. ယတမ့ၢ်ပှၤခရံာ်ဖိဘၣ်, အတဲတဘူၣ်ဘၣ်, မ့ၢ်တဲန့ၣ်ပှၤကမၤဆါအီၤ, မ့ၢ်တဲန့ၣ်ပှၤကမၤသံအီၤ, ဒီးအဆၢကတီၢ်န့ၣ်ကတုၤစ့ၢ်ကီးဝဲဒၣ်လီၤ. ဒီးတဲလီၤအသး identity အတၢ်စူၢ်တၢ်နာ် စီဆှံတၢ်ဂ့ၢ်န့ၣ် တဲဝဲတဘူၣ်လၢၤဘၣ်. အဆၢကတီၢ်န့ၣ်ကတုၤအိၣ်ပှၤစ့ၢ်ကီးလီၤ. မ့ၢ်တုၤလၢအဆၢကတီၢ်န့ၣ် ပဘူးထီၣ်ဝဲဒၣ်လၢကစၢ်ယ့ၣ်ၡူးခရံာ်ကဟဲက့ၤအဃီကသွါ ယဲၢ်သွါလံ. ကဲ, မ့မ့ၢ်လၢအခဲအံၤန့ၣ် ပတဲလီၤပသးဘူးဒံး လၢပမ့ၢ်ပှၤခရံာ်ဖိ, ပတဲလီၤသးဒူမး မ့ၢ်ပအိၣ်လၢပှၤခရံာ်ဖိအ community အပူၤန့ၣ်, နာ်က့ဒီးပမ့ၢ်လဲၤလၢတမ့ၢ်ပှၤခရံာ်ဖိအ community န့ၣ် ဘါထုကဖၣ်ဒၣ်လဲာ် ဘၣ်ဃုာ်ဘါထုကဖၣ်အိၣ်စ့ၢ်ကီးဝဲဒၣ်အလီၢ်ပူၤန့ၣ်လီၤ. အဃိဒီးဖဲန့ၣ်ပသ့ၣ်ညါလၢ တၢ်လီလီၤသး တၢ်သမၢလီၤသးသ့ၣ်တဖၣ် ကအိၣ်ထီၣ်စ့ၢ်ကီးဝဲဒၣ်လၢ ကစၢ်ယ့ၣ်ၡူးခရံာ်တၢ်ဟဲက့ၤခံစုတစုအပူၤန့ၣ်လီၤ. ကဲဆူမဲာ်ညါတခါန့ၣ်, မးသဲအဆၢဒိၣ် 24 အဆၢဖိ 12, မတၤကဖးထီၣ်န့ၢ်ပှၤလဲၣ်နီၤ. အဆၢဖိ 12 တၢ်ပနီၣ်နီၣ်ဂံၢ်ဃု. မးသဲအဆၢဒိၣ် 24 အဆၢဖိ 12, ပှၤအါဂၤအတၢ်အဲၣ်တၢ်ကွံကစှၤလီၤဝဲလီၤ. ဒီးမ့ၢ်တၢ်တတီတလိၤဘၣ်ကအါထီၣ်ဒီးပှၤအါဂၤ အတၢ်အဲၣ်တၢ်ကွံကစှၤလီၤဝဲလီၤ. အၤမ့ၣ်, မ့ၢ်. အဃိဒီးဖဲန့ၣ်န့ၣ် တုၤလၢနီၣ်ဂံၢ် 12 န့ၣ်န့ၣ် တၢ်အဲၣ်တၢ်ကွံသ့ၣ်တဖၣ်ကစှၤလီၤ, တၢ်သးဟ့သ့ၣ်တဖၣ်ကအါထီၣ်, ဒီးဖဲန့ၣ်န့ၣ် ပှၤခရံာ်ဖိဒီးတမ့ၢ်ပှၤခရံာ်ဖိအလုၢ်အလၢ်သ့ၣ်တဖၣ်န့ၣ်န့ၣ် ကလီၤဂာ်လိာ်သး, ခီပညီပှၤခရံာ်ဖိမ့ၢ် တမ့ၢ်ပှၤခရံာ်ဖိမ့ၢ် မ့ၢ်မ့ၢ်လီၤ, လုၢ်လၢ်သကဲးပဝးတၢ်စူၢ်တၢ်နာ်စီဆှံသ့ၣ်တဖၣ်န့ၣ်န့ၣ် အလွဲၢ်သ့ၣ်တဖၣ်န့ၣ်န့ၣ် ကခံးလီၤဝဲဒၣ်, ဒီးတၢ်အၢတၢ်သီအလွဲၢ်သ့ၣ်တဖၣ်န့ၣ် ကဆူၣ်ထီၣ်ဝဲဒၣ်, ဒီးဖဲန့ၣ်န့ၣ် ပှၤခရံာ်ဖိဒီးတမ့ၢ်ပှၤခရံာ်ဖိဒၣ်က့ၤန့ၣ် ပနီၤဖးအဒိၣ်အဆၢတသ့ကအိၣ်ထီၣ်ဝဲဒၣ်စ့ၢ်ကီး, အဒိၣ်ကတၢၢ်န့ၣ် တၢ်အဲၣ်တၢ်ကွံကစှၤလီၤ တၢ်သးဟ့သ့ၣ်တဖၣ်ကအါထီၣ်, တၢ်အ့ၣ်လိာ်ဆိးက့သ့ၣ်တဖၣ်ကအါထီၣ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ပနီၣ်ဃုမံၤတမံၤလီၤ. နခီမုၢ်ဆါတနံၤန့ၣ် အါတက့ၢ် motivation သ့ၣ်တဖၣ်န့ၣ် သိၣ်လိနၤလၢ နကဘၣ်အဲၣ်လီၤနသး, နကဘၣ်နာ်န့ၢ်လီၤနသး, နကဘၣ်မၤတၢ်လၢနတၢ်မံမီၢ်ဒၣ်နဲလၢနနီၢ်ကစၢ်, ဒီးတၢ်သ့ၣ်တဖၣ်န့ၣ် ကဲထီၣ်က့ၤဝဲဒၣ်လၢ self center, ဒီးတုၤမ့ၢ်လၢ self center မ့ၢ်အိၣ်ထီၣ်န့ၣ်န့ၣ် God center တအိၣ်လၢၤဘၣ်, Christ center တအိၣ်လၢၤဘၣ်. ဒီးဖဲန့ၣ်န့ၣ် တုၤမ့ၢ်လၢ self center မ့ၢ်အိၣ်ဒ်သိးသိးအဃိသတးန့ၣ် ပှၤဟီၣ်ခိၣ်ဖိသ့ၣ်တဖၣ်န့ၣ်န့ၣ် တဂၤဒီးတဂၤတၢ်လီၤဆီတအိၣ်လၢၤဘၣ်. နၤအဂုာ်လၢနနီၢ်ကစၢ်, ယၤအဂုာ်လၢယနီၢ်ကစၢ်အဂီၢ်, ဖဲန့ၣ်န့ၣ် indifferentness ကအိၣ်ထီၣ်ဝဲဒၣ်လၢ ပ ပူၤ ဒီးအဝဲန့ၣ်မ့ၢ်စ့ၢ်ကီးတၢ်ပနီၣ်ဃုမံၤတမံၤလီၤ. ဒီးခဲပထံၣ်ဘၣ်ဝဲလၢ ဒ်သိးမ့မ့ၢ်လၢကီၢ်ယူရိမ့ၢ်ဂ့ၤ ကီၢ်အမဲရကၤမ့ၢ်ဂ့ၤန့ၣ် အါတက့ၢ်ပှၤကတိၤတၢ်လၢ ယၤလီၤနၤနီၤ self center အါဒိၣ်မး ego သ့ၣ်တဖၣ်အဒိၣ်ထီၣ်ဝဲဒၣ် အန့ၣ်မ့ၢ်စ့ၢ်ကီး တၢ်ပနီၣ်လၢကစၢ်ယ့ၣ်ၡူးခရံာ်ခဲက့ၤဘူးထီၣ်ဝဲဒၣ်န့ၣ်လီၤ. ကဲ နွံတထံၣ်တထံၣ် ဖဲအဆၢဖိ 14 အန့ၣ်ပကထံၣ်ဘၣ်ဝဲဒၣ်လၢ တဘိကျဲတၢ်စှၤလီၤအသိးန့ၣ် တဘိကျဲန့ၣ်န့ၣ် တၢ်အါထီၣ်အိၣ်စ့ၢ်ကီးလၢကစၢ်ယ့ၣ်ၡူးခရံာ်တၢ်ဟဲက့ၤခံစုတစုနီၤ. အဆၢဖိ 7, sorry, အဆၢဖိ 14, နီၣ်ဂံၢ် 7 တထံၣ်နီၤ. မ့ၢ် တဲဝဲဒ်လဲၣ်. ဒီးဘီမုၢ်အတၢ်သးခုကစီၣ်အံၤ ကဘၣ်တၢ်စံၣ်တဲၤတဲလီၤအီၤလၢဟီၣ်ခိၣ်ဒီဘ့ၣ်ညါ လၢတၢ်အုၣ်အသးလၢပှၤကလုာ်ခဲလၢာ်အဂီၢ်လီၤ. တုၤနုၤတစုတၢ်အကတၢၢ်န့ၣ်ကဟဲဘၣ်ဝဲလီၤ. ဖုမုၢ်ကၢၢ်လၢတၢ်ဒုးတၢ်ယၤ တၢ်သံတၢ်ပှၢ်န့ၣ်မ့ၢ်ဒၣ် တၢ်အခီၣ်ထံး တၢ်အကတၢၢ်အခီၣ်ထံး, သနာ်က့ဒီးတၢ်အကတၢၢ်ကဟဲန့ၣ် ဖဲတၢ်သးခုကစီၣ်ဝးက့ၤဟီၣ်ခိၣ်လီၤ. အဃိဒီးပကဘၣ်ရၤလီၤတၢ်သးခုကစီၣ်, ပကဘၣ်တဲတၢ်သးခုကစီၣ်လီၤ. အဒိခဲကစၢ်ယ့ၣ်ၡူးခရံာ်မ့ၢ်လီၤဘၣ်ပူၤတနံၤညါအံၤန့ၣ်န့ၣ် ပှၤလၢဟံၣ်တတဲဘၣ်တၢ်သးခုကစီၣ်မ့ၢ်အိၣ်ထီၣ်ဒံးပှၤဂၤဒ်လဲၣ်. တၢ်သ့ၣ်တဖၣ်န့ၣ် ပကဘၣ်သူၣ်ကဒီး ပကဘၣ်မၤကလးလီၤက့ၤပသးလၢပကဘၣ်တုၤအိၣ်ဝဲဒၣ်ပှၤလၢပခိၣ်ပဃၢၤလီၤ. အဘူးကတၢၢ်ဖဲအံၤအိၣ်ဖဲအံၤလ့ခီၣ်ထံးဖဲအံၤန့ၣ် ပှၤလၢတတဲဘၣ်တၢ်သးခုကစီၣ်ဒီး တဲလၢတအိၣ်ဘၣ်သ့လီၤ. နာ်က့လၢလ့ဖီၣ်ခိၣ် လၢယအိၣ်လၢအဖီခိၣ်တကပၤန့ၣ် လၢတၢ်အကတၢၢ် ဘဲကျိာ်အကတၢၢ်တဖၣ်ဒီး ပလဲၤတတုၤကိးဟံၣ်ဒံးဘၣ်. အဃိဒီးပှၤလၢတမၤန့ၢ်ကစၢ်ယ့ၣ်ၡူးခရံာ် ပှၤလၢတနၢ်ဟူဘၣ်တၢ်သးခုကစီၣ်အိၣ်ဒံးအါမးဒံးနၤ. မ့မ့ၢ်ဒ်န့ၣ်အဃိသတး ပဝဲပှၤခရံာ်ဖိဒီး ပမူပဒါတလၢတပှဲၤဒံးဘၣ်. နာ်က့ဒီးဖဲအံၤဒုးသ့ၣ်နီၣ်ထီၣ်က့ၤပှၤလၢ ဖဲတၢ်သးခုကစီၣ်ဝးဟီၣ်ခိၣ်န့ၣ်န့ၣ် တၢ်အကတၢၢ်န့ၣ်ဘၣ်ဝဲဒၣ်လီၤ. ဒီးကစၢ်ယ့ၣ်ၡူးခရံာ် challenge ပှၤလၢ သုမ့ၢ်အဲၣ်ဒိးလၢယဟဲက့ၤချ့ချ့ ဒီးယဟဲက့ၤလီၤဆူသုန့ၣ် န့ၣ်ဆှၢတၢ်သးခုကစီၣ်လၢအဝးက့ၤဟီၣ်ခိၣ်. အဃိဒီး ယသ့ၣ်နီၣ်လၢပနီၢ်ဆံးခါ ဒိးန့ၢ်ဘၣ်လံာ်ဖိတက့ၢ်နၤ အဝဲတဲဒၣ်လၢကစၢ်ယ့ၣ်ၡူးခရံာ်ကဟဲက့ၤလီၤ တဲပှၤ 14 ဂၤန့ၣ် မ့ၢ်တတဲန့ၣ်န့ၣ် နကဘၣ်ဖီၣ် 14 စိၤလီၤ. အဝဲကဲလီၤက့ၤလၢမၤပျံၤပှၤတခါန့ၣ် ယတတူၢ်လိာ်ဘၣ်နီၤ ဒီးယဟဲတုၤလၢဘဲကျိာ်စ့ၢ်ကီး အဝဲပှၤလံာ်စီဆှံကၠိဖိဒၣ် share message တၢ်ဂ့ၢ်ဒ်န့ၣ်လီၤ. အဝဲဒၣ်ကွဲး Epstein ဝဲလီၤဆီဒီး ဒီးတဲဝဲဒၣ်လၢနကဘၣ်ဆှၢပှၤဂၤ 20 လၢတနၤဃီအတီၢ်ပူၤလီၤ. နမ့ၢ်တဆှၢန့ၣ်န့ၣ် နကဘၣ်ဖီၣ်အနံၣ် 20 လီၤ. တဘျီယပှၤကၠိဖိဒၣ်လၢတၢ်သူၣ်ကိၢ်သးဂီၤဝဲ ဟဲဆှၢအီၤဒီး ယဒူက့ၤအီၤ ယကလးက့ၤအီၤ ဒီးယတဲအီၤမတၤဆှၢနၤလဲၣ် ယထးကိး ယထးဒူ ယထးတဲနၢ်ပၢၢ်အီၤနီၤ တၢ်လၢအမ့ၢ်ဒီးအတမ့ၢ်သ့ၣ်တဖၣ် ဒီးဖဲန့ၣ်စ့ၢ်ကီး အမ့ၢ်သ့ၣ်န့ၣ် ဒိးန့ၢ်ဘၣ် စိတ်သက်သာရာ ရောက်သွားတာပေါ့နော်. နာ်က့ဒီးယတဲဝဲဒၣ်လၢ ပတဘၣ်သူကမၣ်ဘၣ် ဒ်လဲၣ်ဒ်လဲၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် တၢ်ရၤဒီးပှၤလၢ သုမ့ၢ်ဒၣ်လၢယဟဲက့ၤန့ၣ်န့ၣ် သုကဘၣ်ရၤလီၤတၢ်သးခုကစီၣ်လၢအဝးဟီၣ်ခိၣ်လီၤ. အဃိဒီး သရၣ်တဂၤစံၣ်တဲၤတဲလီၤတၢ်တဲဝဲဒၣ်လၢကစၢ်ယ့ၣ်ၡူးခရံာ်တဟဲက့ၤဒံးဘၣ်. ဘၣ်မနုၤလဲၣ် သုတဲတၢ်သးခုကစီၣ်တဝးဟီၣ်ခိၣ်ဒံးဘၣ်. သုမ့ၢ်ဒၣ်ထံၣ်လၢကစၢ်ဟဲက့ၤန့ၣ်န့ၣ် တဲတၢ်သးခုကစီၣ်ဝးဟီၣ်ခိၣ်နီၤ. ဒ်လဲၣ်န့ၣ် ဖဲယအဲၣ်ဒိးဒုးထံၣ်ဝဲဒၣ်လၢ ဖဲတၢ်သးခုကစီၣ်ဝးက့ၤဟီၣ်ခိၣ်န့ၣ် မ့ၢ်ဝဲဒၣ်တၢ်အကတၢၢ်ဘၣ်ဝဲ ဒီးတၢ်အခီၣ်ထံးလၢကစၢ်ယ့ၣ်ၡူးခရံာ်ကဟဲက့ၤကအိၣ်ဝဲဒၣ်ဖဲန့ၣ်လီၤ. ကဲန့ၣ်တၢ်ပနီၣ်နွံမံၤတမံၤ, ကဲတၢ်ပနီၣ်ဃိးမံၤတမံၤန့ၣ်န့ၣ် ဖဲအဆၢဖိ 15 နီၤ, ဝံသးစူၤပကဖးလီၤတဂၤ, အဆၢဖိ 15. အဆၢဖိ 15. မၤသးဒ်န့ၣ်ဒီး တုၤသုထံၣ်တၢ်သးဘၣ်အၢဘၣ်ဃးဒီးတၢ်မၤသယုၢ်လၢဝံဒၤနံးယ့လးကတိၤတၢ်လၢအဂ့ၢ်န့ၣ် ဆၢထၢၣ်လၢတၢ်အလီၢ်စီဆှံအပူၤဒီး ပှၤလၢအဖးလံာ်န့ၣ် မ်အနၢ်ပၢၢ်တက့ၢ်. တၢ်ဆၢထၢၣ်လၢယွၤအတၢ်လုၢ်စီဆှံအပူၤ, အန့ၣ်မ့ၢ်စ့ၢ်ကီးဒၣ်, မ့ၢ်ခီပညီ တၢ်အိၣ်ကတဲာ်ကတီၤသးလၢ အိၣ်လၢယွၤအတၢ်လုၢ်စီဆှံအပူၤ, အန့ၣ်မ့ၢ်စ့ၢ်ကီး တၢ်မၤလၢထီၣ်ပှဲၤထီၣ်က့ၤကစၢ်အတၢ်တိာ်, ဒီးမ့ၢ်စ့ၢ်ကီးတၢ်ပနီၣ်လၢ ကစၢ်ကဟဲက့ၤဝဲဒၣ် ခံစုတစုအဂ့ၢ်လီၤ. ဒီးပှၤကိးဒံကိးဂၤဒဲး ကဘၣ်မၤန့ၢ်တၢ်သးခုကစီၣ်, ဒီးကဘၣ်အိၣ်ဆၢထၢၣ် ready ဃာ်သးလၢတၢ်လုၢ်ဟံၣ်ပူၤ လၢတၢ်ဘူၣ်ထီၣ်ဘါထီၣ်အပူၤ, တၢ်ဘူၣ်ထီၣ်ဘါထီၣ်အလီၢ်လီၤ. ပမ့ၢ် scatter ဟးရၤလီၤသး commotion လၢဟးသဘံၣ်သဘုၣ်ယဲအဆၢထၢၣ်ဒ်ဒီး တမ့ၢ်အဘၣ်လၢကစၢ်ယ့ၣ်ၡူးခရံာ်ကဟဲက့ၤဒံးဘၣ်. ကစၢ်ယ့ၣ်ၡူးခရံာ်အဲၣ်ဒိးတံၢ်ဝဲဒၣ်လၢပကဘၣ် တဲတၢ်သးခုကစီၣ် ပကဘၣ်အိၣ် ready ပသးထီဘိလၢတၢ်လုၢ်ဟံၣ်ပူၤ လၢပကနၢ်ဟူကစၢ်ကလုၢ်ကထါလီၤ. ဒီးခဲပှၤကမၤ council လီၤ ပှၤကမျၢၢ်မ့ၢ်တအိၣ်ဖှိၣ်သးန့ၣ် ပမၤ council စ့တပ့ၤဘၣ်. ကဲပကစံၣ်တဲၤတဲလီၤ ပကမၤ ပကဘါယွၤလီၤ. ပှၤကမျၢၢ်မ့ၢ်ထဲပာ်ဖှိၣ်သးလၢသရိာ်ဒီးပဘၣ်အိၣ်ခိး ဒ်သိးန့ၣ်ကစၢ်ယ့ၣ်ၡူးခရံာ်စ့ၢ်ကီးကဟဲလီၤလီၤ. နာ်က့ဒီးပဝဲပကဘၣ်အိၣ်ဖှိၣ်ကတဲာ်ကတီၤပသးလၢ ယွၤအတၢ်လုၢ်ဟံၣ်စီဆှံအပူၤလီၤ. ကဲ 9 ဖဲအဆၢဖိ 21 န့ၣ်န့ၣ် ယကဖးလီၤဖဲအံၤ, အဂ့ၢ်ဒ်အံၤ, အခါဖဲန့ၣ် တၢ်နးတၢ်ဖှီၣ်ဖးဒိၣ်ကအိၣ်ဝဲလီၤ. တၢ်ဒ်န့ၣ်အသိးလၢဟီၣ်ခိၣ်ကဲထီၣ်သီတုၤခဲကနံၣ်အံၤ တအိၣ်ဘၣ်နီတခီၣ်ဘၣ်, ဒီးလၢခံလၢလာ်န့ၣ် တအိၣ်ထီၣ်ဘၣ်, တအိၣ်ထီၣ်လၢၤဘၣ်ဝဲဘၣ်. 9 န့ၣ်န့ၣ် Great Tribulation တၢ်နးတၢ်ဖှီၣ်ဖးဒိၣ်ကအိၣ်ထီၣ်စ့ၢ်ကီးဝဲဒၣ် လၢကစၢ်ယ့ၣ်ၡူးခရံာ်အတၢ်ဟဲက့ၤန့ၣ်, အဃိဒီးတၢ်ဝဲန့ၣ် ဒုးသ့ၣ်နီၣ်ထီၣ်က့ၤပှၤလၢလံာ်လီၣ်ဖျါန့ၣ်န့ၣ် အဝဲကွဲးကသီၣ်ထီၣ်ဃုဖျၢၣ်, တၢ်နးတၢ်ဖှီၣ်အကွဲးသ့ၣ်တဖၣ်ဝံၤဒီးနွံဖျၢၣ်တဖျၢၣ်မးန့ၣ်န့ၣ် တၢ်မၤနၢၤအကွဲးကသီၣ်ထီၣ်ဝဲဒၣ်. အဝဲန့ၣ်မ့ၢ်စ့ၢ်ကီးဝဲဒၣ် ကစၢ်ယ့ၣ်ၡူးခရံာ်အတၢ်ဟဲက့ၤလီၤ. အဃိဒီး အခဲပဘၣ်အိၣ်ဒၣ်လၢ Great Tribulation လၢတၢ်အၢတၢ်သီတၢ်နးတၢ်ဖှီၣ်ဖးဒိၣ်ဖးဒိၣ်အပူၤလီၤ. အဝဲန့ၣ်မ့ၢ်စ့ၢ်ကီးဒုးသ့ၣ်နီၣ်ထီၣ်က့ၤပှၤလၢ ကစၢ်ယ့ၣ်ၡူးခရံာ်ဟဲက့ၤဘူးထီၣ်ဝဲဒၣ်န့ၣ်လီၤ. အကတၢၢ်တခါလၢမ့ၢ်ဝဲဒၣ်နီၣ်ဂံၢ် 10 န့ၣ်န့ၣ် ကစၢ်ယ့ၣ်ၡူးခရံာ်ဟဲက့ၤအပနီၣ်န့ၣ် ပကိးလၢ signs and miracles ဖဲအဆၢဖိ 24 န့ၣ်လီၤ. အဂ့ၢ်ဒ်အံၤ, ခရံာ်အဘျၣ်တဖၣ်, ဒီးဝံဘျၣ်တဖၣ်ကအိၣ်ထီၣ်ဝဲ, ဒီးကဒုးနဲၣ်တၢ်အပနီၣ်လီၤလး, ဒီးတၢ်လီၤလးဖးဒိၣ်သ့ၣ်တဖၣ်တုၤမ့ၢ်သ့ဒီး ကလီန့ၢ်ပှၤလၢတၢ်ဃုထၢအီၤတဖၣ်ဒၣ်လဲာ်န့ၣ်လီၤ. မ့မ့ၢ်လၢအဆၢဖိ 24 န့ၣ် ဒီးတၢ်ကတၢၢ်တမံၤန့ၣ်န့ၣ် တၢ်လီၤလးကမၤအသး ဒီးကကွဲန့ၢ်လွဲန့ၢ်ယွၤအပှၤဃုထၢလီၤ. အဝဲန့ၣ်မ့ၢ်ဝဲဒၣ် တၢ်ပနီၣ် ဒီးတၢ်လီၤလးကမၤအသးလၢကကွဲန့ၢ်လွဲန့ၢ် ဒီးအန့ၣ်မ့ၢ်စ့ၢ်ကီးကစၢ်ယ့ၣ်ၡူးခရံာ်အတၢ်ဟဲက့ၤန့ၣ်လီၤ. အဃိဒီး ပမ့ၢ်က့ၤပာ်ဖှိၣ်တဟါညါ ကစၢ်ယ့ၣ်ၡူးခရံာ်အတၢ်ဟဲက့ၤခံဘျီတဘျီအပနီၣ်န့ၣ် တၢ်တမံၤန့ၣ်ကအိၣ်စ့ၢ်ကီးဒီးမနုၤလဲၣ်န့ၣ်န့ၣ် တၢ်လံၣ်တၢ်လီလီၤသးလၢခရံာ်အမံၤ, ခံမံၤတမံၤန့ၣ် တၢ်ဒုးတၢ်ယၤ, သၢမံၤတမံၤန့ၣ် န့ဆၢၣ်သ့ၣ်တဖၣ်န့ၣ် ကကလးထီၣ်ကအိၣ်ဒီး ဟီၣ်ခိၣ်ဟူးဝးစဲးစိး တၢ်သံတၢ်ပှၢ် တၢ်ဟးဂူာ်ဟးဂီၤကအိၣ်, ဒီးလွံၢ်မံၤတမံၤန့ၣ် ပှၤခရံာ်ဖိသ့ၣ်တဖၣ်န့ၣ် ကဘၣ်တၢ်မၤသံမၤဂီၤဆူမဲာ်ကဲမဲာ် ဒီးယဲၢ်မံၤတမံၤန့ၣ် ပှၤလၢအနာ်ကစၢ်ယ့ၣ်ၡူးခရံာ်ဒၣ်က့ၤန့ၣ် ကသမၢက့ၤအတၢ်စူၢ်တၢ်နာ်စီဆှံ, ဘၣ်မနုၤလဲၣ် အမ့ၢ်သ့ၣ်တူၢ်တၢ်တန့ၢ်လၢၤဘၣ်နၤ, တၢ်မၤအၢဆါဒိၣ်မးလီၤ. အဃိဒီး တၢ်သမၢက့ၤခရံာ်ကအိၣ်ထီၣ်ဖဲန့ၣ်, ဒီးဃုမံၤတမံၤန့ၣ်န့ၣ် ပှၤခရံာ်ဖိဒီးတမ့ၢ်ပှၤခရံာ်ဖိန့ၣ် အတၢ်လီၤဆီတအိၣ်လၢၤဘၣ်. ဘၣ်မနုၤပှၤခရံာ်ဖိသ့ၣ်တဖၣ်န့ၣ်န့ၣ် ကတၢၢ်ကွံာ်တၢ်စူၢ်တၢ်နာ်ဒီးကပျိာ်လဲလီၤက့ၤအသးလၢ တမ့ၢ်ပှၤခရံာ်ဖိအက့ၢ်အဂီၤ, အန့ၣ်စ့ၢ်ကီးတၢ်ပနီၣ်ဃုမံၤတမံၤ, နွံမံၤတမံၤအံၤန့ၣ်န့ၣ် တၢ်သးခုကစီၣ်န့ၣ် ကဘၣ်တၢ်စံၣ်တဲၤတဲလီၤအီၤ, ဒီးကဝါက့ၤဟီၣ်ခိၣ်လီၤ. အဝဲန့ၣ်ကစၢ်ယ့ၣ်ၡူးခရံာ်ကဟဲက့ၤ. ဃိးမံၤတမံၤန့ၣ်န့ၣ် ပှၤယွၤအပှၤစီဆှံသ့ၣ်တဖၣ်န့ၣ်န့ၣ် ကမ့ၢ်ပှၤလၢအိၣ်ကတဲာ်ကတီၤသး ဒီးအိၣ်ခိးသၢကစၢ်ယ့ၣ်ၡူးခရံာ်ပာ်ဖှိၣ်လီၤအသးလၢ ယွၤအတၢ်လုၢ်ဟံၣ်အပူၤလီၤ. ဃိးမံၤတမံၤန့ၣ်န့ၣ် တၢ်အၢတၢ်သီဖးဒိၣ်ကဟဲတုၤအိၣ်ဝဲဒၣ်ဟီၣ်ခိၣ်, တၢ်နးတၢ်ဖှီၣ်ဖးဒိၣ်ကဟဲတုၤအိၣ်ဝဲဒၣ်ဟီၣ်ခိၣ်, ဒီးအကတၢၢ်တမံၤန့ၣ်န့ၣ် တၢ်လံၣ်တၢ်လီ ဒီးတၢ်မၤတၢ်လီၤလးလၢခရံာ်အမံၤ ဒီးကကွဲန့ၢ်လွဲန့ၢ်ယွၤပှၤဃုထၢသ့ၣ်တဖၣ်ကအိၣ်ထီၣ်လီၤ. တၢ်အမံၤ 10 အံၤန့ၣ်န့ၣ် မ့ၢ်ဝံၤန့ၣ်န့ၣ် ကစၢ်ယ့ၣ်ၡူးခရံာ်ကဟဲက့ၤဝဲဒၣ်ခံစုတစုန့ၣ်လီၤ. အဃိဒီးပကဲထီၣ်ပှၤခရံာ်ဖိ ပကဘၣ်ဒိးစဲးအဘျီ 10 နၤ, လီၤတဲာ်တဘျီက့ၤဒိးစဲး, လီၤတဲာ်ခံဘျီက့ၤဒိးစဲး, ပှၤတဲပှၤမၤ driver license န့ၣ် ဒိးစဲးမ့ၢ်လီၤတဲာ်တဖျၢၣ်ခံဖျၢၣ် က့ၤဒိးစဲး, ဒ်သိးန့ၣ် ပှၤတဲပှၤလၢဖျိးဝဲဒၣ် citizenship စ့ၢ်ကီး မ့ၢ်လီၤတဲာ်က့ၤဒိးစဲး, ပဝဲန့ၣ်မးန့ၣ်လၢဟီၣ်ခိၣ်လီၤ. ပဝဲခဲလၢသူၣ်လၢသးလၢခရံာ်ဖိမုၣ်ဖိခွါသ့ၣ်တဖၣ်စ့ၢ်ကီး ပအိၣ်ဒီးတၢ်ဒိးစဲးသ့ၣ်တဖၣ်, နာ်က့ဝဲပတၢ်ဒိးစဲးအီၤန့ၣ် တမ့ၢ်လၢပဟ့ၣ်ခိၣ်ဖးလာ်စိသ့ဘၣ်. ဝဲပတၢ်ဒိးစဲးတမ့ၢ်လၢပလဲၤရ့ဝဲဒၣ်ခိၣ်နၢ်ဒီးပထိလးတန့ၢ်စ့ၢ်ကီးဘၣ်. ပတၢ်ဒိးစဲးန့ၣ်လၢသွံၣ်လၢထံလၢဖံးလၢညၣ်လၢတၢ်စူၢ်တၢ်နာ်လီၤ. သနာ်က့ဒီး ဒ်လဲၣ်ဒ်လဲၣ်န့ၣ် ကစၢ်ယ့ၣ်ၡူးခရံာ်တကဟဲက့ၤသပှၢ်ကတၢၢ်လီၤ. တၢ်ဆူးတၢ်ဆါကအိၣ်ဒၣ်ဝဲထဲလဲၣ်ထဲလဲၣ်န့ၣ် တၢ်နးတၢ်ဖှီၣ်ကအိၣ်ဒၣ်ဝဲထဲလဲၣ်ထဲလဲၣ်န့ၣ် ကစၢ်ယ့ၣ်ၡူးခရံာ်ကဟဲက့ၤ ဒီးကဝံၢ်ဆၢလၢက့ၤပှၤလီၤ. အန့ၣ်မ့ၢ်ဝဲဒၣ်တၢ်မုၢ်လၢ်စီဆှံလၢခရံာ်တၢ်ဟဲက့ၤခံစုတစုလီၤ. ကဲ မ့မ့ၢ်ဒ်န့ၣ်အဃိသတးဒီး ပကလဲၤဆူမဲာ်ညါ ကစၢ်ယ့ၣ်ၡူးခရံာ်န့ၣ် ကဟဲက့ၤဒ်လဲၣ်. ပတဲလံ ကဟဲက့ၤလီၤတံၢ် ဒီးတၢ်အုၣ်သးအိၣ်လံ, ဒီးကဟဲက့ၤန့ၣ် တၢ်ပနီၣ်ဖုမီၢ်ပတဲဝံၤလံမံၤ 10, ကဲခဲအံၤတၢ်သံကွၢ်အိၣ်ဝဲဒၣ်လၢ ကစၢ်ယ့ၣ်ၡူးခရံာ်ကဟဲက့ၤဒ်လဲၣ်. အဃိဒီးဖိမုၣ်ကတနီၤမူတဲဝဲဒၣ်လၢက့ၤအိၣ်ဖျဲၣ်ခံစုတစု ဟဲ ကစၢ်ယ့ၣ်ၡူးခရံာ်တအိၣ်ဖျဲၣ်ကဒါအံၤခံစုတစုဘၣ်. အဃိဒီးပကဖးဖဲအံၤ မးသဲအဆၢဒိၣ် 24 အဆၢဖိ 27 န့ၣ် ကစၢ်ယ့ၣ်ၡူးခရံာ်န့ၣ် ကဟဲက့ၤဒ်လဲၣ်, ပကဖးလီၤဖဲ အဆၢဖိ 27, အဂ့ၢ်ဒ်အံၤ, ဒ်လီဘၣ်ဒံး ဟဲထီၣ်လၢမုၢ်ထီၣ် ဒီးကပီၤထီၣ်ပၢၢ်လၢမုၢ်နုာ်အသိးန့ၣ်, ပှၤကညီဖိခွါအံၤ ဟဲလီၤန့ၣ် ကဒ်န့ၣ်အသိးလီၤ. မ့မ့ၢ်ဒ်န့ၣ်အဃိသတးဒီး လီၤတံၢ်လီၤဆဲးလၢကစၢ်ယ့ၣ်ၡူးခရံာ်ကဟဲက့ၤန့ၣ်န့ၣ် အလၤကပီၤအံၤန့ၣ် ကဆဲးကပြုၢ်ကပြီၤဝဲဒၣ် ဒ်လီဘၣ်ဒံးတုၤလၢမုၢ်ထီၣ်တုၤလၢမုၢ်နုာ်, ဒီးပှၤခဲလၢာ်ခဲဆ့ကထံၣ်အီၤလီၤ. တမ့ၢ်ကဟဲထီၣ်ထဲတရူးကီၢ်တကီၢ်အပူၤဘၣ်, တမ့ၢ်ကဟဲထီၣ်ထဲအံၣ်စရ့လးအပူၤလၢၤဘၣ်. မ့မ့ၢ်တခီ ကဟဲလၢတၢ်ဖီခိၣ်, ကဟဲလၢတၢ်လၤတၢ်ကပီၤ, ကဟဲလၢတၢ်ခုကညီၤ, ဒီးပှၤခဲလၢာ်ကထံၣ်အီၤ မုၢ်ထီၣ်တုၤလၢမုၢ်နုာ်န့ၣ် ကထံၣ်အီၤတဘျီဃီလီၤ. မ့မ့ၢ်ဒ်န့ၣ်အဃိသတး ကစၢ်ယ့ၣ်ၡူးခရံာ်အနီၢ်န့ၣ်ကဖးဒိၣ်ဘၣ်, မ့မ့ၢ်တခီန့ၣ် ပကဘၣ်ထံၣ်အီၤဒ်လဲၣ်. နာ်က့ဒီးဖဲဒုးသ့ၣ်နီၣ်ထီၣ်က့ၤပှၤလၢ ပကဘၣ်ထံၣ်အီၤလၢပသးအမဲာ်ချံ, ဒီးခံမံၤတမံၤန့ၣ် ကစၢ်ယ့ၣ်ၡူးခရံာ်ကဟဲက့ၤန့ၣ်န့ၣ် ကမၤသးဒ်လဲၣ်. လီၣ်ဖျါအဆၢဒိၣ် 1 အဆၢဖိ 7, မးသဲအဆၢဒိၣ် 24 အဆၢဖိ 30 န့ၣ် တဲဝဲဒၣ်လၢ ကဟဲလီၤဝဲဒၣ်လၢ cloud of the sky, တၢ်အၢၣ် ဒီးပကဖးလီၤဖဲအံၤ အဆၢဖိ 30, ဒီးတုၤနုၤတစု ပှၤကညီဖိခွါအတၢ်ပနီၣ်ကိးဖျါထီၣ်လၢမူခိၣ်လီၤ. ဒီးတုၤနုၤတစု ပှၤဟီၣ်ခိၣ်ဖိ အကလုာ်ခဲလၢာ် ကဟီၣ်ဝဲယၢၤဝဲ, ဒီးကထံၣ်ဘၣ်ပှၤကညီဖိခွါအံၤဟဲလီၤလၢမူခိၣ်အတၢ်အၢၣ်တဖၣ်အလိၤ, အိၣ်ဒီးအစိကမီၤ, အိၣ်ဒီးအခုကညီၤဒိၣ်လီၤ. ကစၢ်ယ့ၣ်ၡူးခရံာ်ကဟဲလီၤလၢတၢ်အၢၣ်နၤ တဟဲလီၤလၢတၢ်ဟုၣ်တၢ်ဘျၣ်ဘၣ်. တဲဝဲဒၣ်လၢသးကဟဲဒ်သိးတၢ်ဘျၣ်အသိးစံးန့ၣ် အဲၣ်ဒိးလၢပကအိၣ် ready လီၤ. နာ်က့လၢအတၢ်ဟဲလီၤသပှၢ်ကတၢၢ်န့ၣ် ကဟဲလီၤလၢမူခိၣ်, ကဟဲလီၤလၢတၢ်အၢၣ် ဒ်က့ၤထီၣ်ဝဲအသိး ကဟဲလီၤဝဲဒၣ်ဒ်န့ၣ်အသိးလီၤ. ဒ်န့ၣ်အသိးန့ၣ် မးသဲအဆၢဒိၣ် 24 အဆၢဖိ 30 န့ၣ် ကဟဲလီၤဒီးမနုၤလဲၣ်, ကဟဲလီၤဒီးတၢ်စိတၢ်ကမီၤ ဖးဒိၣ်ဖးဒိၣ်, ဒီး မးသဲအဆၢဒိၣ် 24 အဆၢဖိ 30 တဲစ့ၢ်ကီးလၢကဟဲဒီးတၢ်လၤတၢ်ကပီၤဖးဒိၣ်ဖးဒိၣ်လီၤ. ကစၢ်ယ့ၣ်ၡူးခရံာ်တၢ်ဟဲက့ၤ ကဟဲက့ၤလၢတၢ်စိတၢ်ကမီၤ, ကဟဲက့ၤလၢတၢ်လၤတၢ်ကပီၤ, ကဟဲက့ၤလၢတၢ်အၢၣ်, ဒီးကဟဲက့ၤဒ်တၢ်ကပီၤအသိး, ဒီး 2 သ့းစၤလနံ အဆၢဒိၣ် 1 အဆၢဖိ 7 န့ၣ်န့ၣ် ကဟဲလီၤဒ်မ့ၣ်အူနၤ, with blazing fire, ကဟဲလီၤဒီးမ့ၣ်အူနၤ, ကဟဲလီၤဒီးမ့ၣ်အူနၤ, ပဖံဖံ ပမုၢ်ခုပသးစူၤကဖးထီၣ်န့ၢ်ဘၣ်ဖဲန့ၣ်, ကဟဲလီၤစ့ၢ်ကီးဒီး ပှၤ အမူခိၣ်ကလူးလၢအစီဆှံဒီးအိၣ်ဒီးအစိကမီၤသ့ၣ်တဖၣ်, ဝၤ ကစၢ်ယ့ၣ်ၡူးခရံာ်တၢ်ဟဲက့ၤစုတစု မ့ၢ်တၢ်လီၤသူၣ်ပိၢ်သးဝးဒိၣ်မးလီၤ. 2 သ့းစၤလနံ တၢ်လဲၤတြၢ် 2 သ့းစၤလနံ အဆၢဒိၣ် 1 အဆၢဖိ 7, 2 သ့းစၤလနံ အဆၢဒိၣ်ခံ အဆၢဒိၣ် 1 အတြၢ် မ့ၢ် အဆၢဒိၣ် 1 အဆၢဖိ 7, မ့ၢ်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 . ဒီးလၢအဟ့ၣ်ပှၤလၢအဘၣ်တၢ်နးတၢ်ဖှီၣ်သုဝဲသ့ၣ်အံၤ, လၢသုကန့ၢ်ဘၣ်တၢ်အိၣ်ဘှံးဒီးပှၤ, ဖဲကစၢ်ယ့ၣ်ၡူးအိၣ်ဖျါထီၣ်လၢမူခိၣ် အိၣ်ဒီးအကလူးဘၣ်ဃးဒီးအစိကမီၤ, တၢ်န့ၣ်အတြၢ် မ့ၢ် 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 2 သ့းစၤလနံ ဆၢဒိၣ် 1 ဆၢဖိ 7 ဖဲန့ၣ်ပကထံၣ်ဘၣ်လၢ ဒီးနဖးဃုာ်န့ၢ်လၢဆၢဖိ 8, အဆၢဖိ 8, မ့ၢ် လၢမ့ၣ်အူလၢ်အပူၤလၢအကဟ့ၣ်ဆၢထၢၣ်လၢပှၤတသ့ၣ်ညါဘၣ်ယွၤ, ဒီးပှၤတစူၢ်ဘၣ်ကစၢ်ယ့ၣ်ၡူးခရံာ်အတၢ်သးခုကစီၣ်အကတီၢ်လီၤ. မ့ၢ်ဧါ, မ့ၢ်ဧါ. Yes. မ့ၢ် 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 ဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်လၢအဆၢဖိ 8 န့ၣ်န့ၣ် လၢမ့ၣ်အူလၢ်အပူၤလၢ အကဟ့ၣ်ဆၢတၢ်လၢ ပှၤတသ့ၣ်ညါဘၣ်ယွၤ, ဒီးပှၤတစူၢ်ဘၣ် ပကစၢ်ယ့ၣ်ၡူးခရံာ်အတၢ်သးခုကစီၣ်အကတီၢ်လီၤ. ဖဲန့ၣ်ကစၢ်ယ့ၣ်ၡူးခရံာ်ကဟဲဒီးမနုၤလဲၣ်, ကဟဲဒီးတၢ်စိတၢ်ကမီၤ, ဒီးကဟဲစ့ၢ်ကီးဒီးအမူခိၣ်ကလူးလၢ ခဲအံၤမၤသး ဘူၣ်တၢ်တစဲးဖိနီၤ, ကဲ အကတၢၢ်တထံၣ်န့ၣ် ကစၢ်ယ့ၣ်ၡူးခရံာ် ကဟဲဒီး 1 သ့းစၤလနံ အဆၢဒိၣ် 4 အဆၢဖိ 16 အဝဲန့ၣ် ပကဖးဒ်သိးသိးနီၤ, 1 သ့းစၤလနံ အဆၢဒိၣ် 4 အဆၢဖိ 16 နီၤ. ပကဖးအီၤဒ်သိးသိး အန့ၣ် အကတၢၢ်တထံၣ် ကစၢ်ယ့ၣ်ၡူးခရံာ်ကဟဲက့ၤဒီးမနုၤလဲၣ်. အဝဲ အဂ့ၢ်ဒ်အံၤ, အကစၢ်, အဂ့ၢ်ဒ်အံၤ, ကစၢ်အကစၢ်ဒၣ်ဝဲ ကဟဲလီၤလၢမူခိၣ် အိၣ်ဒီးတၢ်ကိးပသူ, ဒီးကလူးအခိၣ်တဂၤအကလုၢ်သီၣ်, ဒီးအိၣ်ဒီးယွၤအကွဲၢ်လီၤ. လၢပှၤလၢအသံလၢခရံာ်အပူၤတဖၣ်န့ၣ် ကဂဲၤဆၢထၢၣ်ဆိဝဲ, တုၤနုၤဆူပှၤလၢအမူဒီးအိၣ်ဒံးပဝဲဒၣ်အံၤ, တၢ်ကထုးထီၣ်န့ၢ်ပှၤတပူၤဃီဒီးအဝဲသ့ၣ် ဆူတၢ်အၢၣ်အပူၤ, ဒ်သိးပကသဂၢၢ်ကစၢ်လၢမူကပိာ်လိၤ, ဒီးပကအိၣ်ဒီးကစၢ်အစိၤစိၤအဃၣ်ဃၣ်ဒ်န့ၣ်လီၤ. Wow! ကဲ ပှၤလၢအသံသ့ၣ်တဖၣ်န့ၣ်န့ၣ် တုၤမ့ၢ်လၢကွဲၤသးခုအူထီၣ်ဒီး အဝဲမ့ၢ်သ့ၣ်ကဂဲၤဆၢထၢၣ်က့ၤဝဲဒၣ်, ဒီးတၢ်ကစိာ်ထီၣ်လၢတၢ်အၢၣ်လိၤ, ဒ်သိးန့ၣ် ပှၤလၢအတသံဒံးသ့ၣ်တဖၣ်စ့ၢ်ကီးန့ၣ်န့ၣ် တၢ်ကစိာ်ထီၣ်အီၤလၢမူခိၣ်လၢတၢ်အၢၣ်လိၤလီၤ. ဒီးဖဲန့ၣ်န့ၣ် ပှၤသံမ့ၢ်ဂ့ၤ ပှၤမူမ့ၢ်ဂ့ၤန့ၣ်န့ၣ် ကဒိးန့ၢ်ဘၣ်က့ၤတၢ်မူလၢခရံာ်အပူၤ, ဒီးကဂဲၤဆၢထၢၣ်သးဝံၣ်စံးထီၣ်ပတြၢၤကစၢ်ယွၤလၢတၢ်ကိးပသူဖးဒိၣ်လီၤ. မ့မ့ၢ်ဒ်န့ၣ်အဃိသတးဒီး ပတၢ်န့ၣ်ရှဲလံ, ပှၤလၢအသံန့ၣ်န့ၣ် သံလံ, နကမူထီၣ်က့ၤ, ဒီးပှၤလၢအတသံဒံးဘၣ် မူဒံးသ့ၣ်တဖၣ်စ့ၢ်ကီးန့ၣ်န့ၣ် ကဒိးန့ၢ်ဘၣ်က့ၤနီၢ်သီလၢခရံာ်အပူၤ ဒီးတၢ်ကစိာ်ထီၣ်ကွံာ်အီၤလၢတၢ်အၢၣ်ဖီခိၣ်, ဒီးကသဂၢၢ်ကစၢ်ယ့ၣ်ၡူးခရံာ်အတၢ်ဟဲက့ၤန့ၣ်လီၤ. အဃိသတးဒီး လၢခံကတၢၢ်န့ၣ် တၢ်လၢပမၤန့ၢ်ဘၣ်ဖဲအံၤန့ၣ် ကစၢ်ယ့ၣ်ၡူးခရံာ်ကဟဲက့ၤန့ၣ် ပဝဲစ့ၢ်ကီး ပကဘၣ် ready ဂာ်ပသးဒီး ပကဘၣ်သဂၢၢ်အီၤ လၢတၢ်သဂၢၢ်အံၤန့ၣ် အဝဲအလၤကပီၤကမၤစီဆှံထီၣ်က့ၤပှၤ, မၤကဆှီထီၣ်က့ၤပှၤ, ဒီးကထုးထီၣ်ပှၤလၢတၢ်အၢၣ်ဖီခိၣ်, တလိၣ်ကဘီယူၤဘၣ်. လၢယွၤအလၤကပီၤန့ၣ် ကစိာ်ထီၣ်ပှၤလၢတၢ်အၢၣ်ဖီခိၣ်, ဒီးပကသဂၢၢ်ဘၣ်ကစၢ်ယ့ၣ်ၡူးခရံာ်ဖဲန့ၣ်, ဒီးပကသးဝံၣ်သကိးတၢ်လၢယွၤအပှၤစီဆှံဖဲန့ၣ်လီၤ. ပှၤတဲယတဲခဲယထံၣ်မူန့ၣ်မုာ်ဒိၣ်မးလီၤ. ယဆိကမိၣ်ဖဲသုဒိးဘၣ်ကဘီယူၤလီၤ, ယခိၣ်ယနၢ်မိၢ်ပၢ်ဖဲသ့ၣ်တဖၣ် သုဒိးဘၣ်ကဘီ ဖဲသုအိၣ်လၢတၢ်အၢၣ်ဖီခိၣ်န့ၣ် တၢ်မၤသးဒ်လဲၣ်. Feeling ဝဲန့ၣ်န့ၣ် နကဒိးန့ၢ်ဘၣ်ကဒါက့ၤခံဘျီဘျီ, နာ်က့ဒီးခံဘျီဘျီအ feeling န့ၣ်န့ၣ် ကမ့ၢ်ဝဲဒၣ်လၢကစၢ်ယ့ၣ်ၡူးခရံာ်အလၤကပီၤ, ဒီးနကသဂၢၢ်ဘၣ်ဝဲဒၣ်ကစၢ်ယ့ၣ်ၡူးခရံာ်လၢတၢ်အၢၣ်ဖီခိၣ်လီၤ. စီၤ gravity တအိၣ်လၢၤဘၣ်, တၢ်လၢကထုးလီၤနၤလၢဟီၣ်ခိၣ်တအိၣ်လၢၤဘၣ်, တၢ်လၢကကွဲန့ၢ်လွဲန့ၢ်နၤလၢဟီၣ်ခိၣ်တအိၣ်လၢၤဘၣ်. မ့ၢ်လၢနယူၤကွံာ်ဒီး gravity ဒီးနကအိၣ်ဒၣ်လၢ gravity အဖီခိၣ်, ဒီးနကစဲဘူးဒီးကစၢ်ယ့ၣ်ၡူးခရံာ်အလၤကပီၤဖဲန့ၣ်လီၤ. အဃိဒီး ကစၢ်ယ့ၣ်ၡူးခရံာ်အတၢ်ဟဲက့ၤခံစုတစုန့ၣ်န့ၣ် ကဟဲလီၤဒီးတၢ်ကပီၤ, ကဟဲက့ၤဒီးတၢ်အၢၣ်, ကဟဲက့ၤဒီးတၢ်စိတၢ်ကမီၤ, ကဟဲက့ၤဒီးအဝဲတၢ်လၤတၢ်ကပီၤ, ကဟဲက့ၤဒီးမ့ၣ်အူ, ကဟဲက့ၤဒီးမူခိၣ်ကျူၢ်လၢအအိၣ်ဒီးတၢ်စိတၢ်ကမီၤတဖၣ်, ဒီးကဟဲက့ၤဒီးအဝဲကွဲအသီၣ်သ့ၣ်တဖၣ်, ဒီးကထုးထီၣ်ဝဲဒၣ်ယွၤအပှၤစီဆှံသ့ၣ်တဖၣ်လၢတၢ်အၢၣ်ဖီခိၣ်, ဒီးကမၤယူၤဝဲဒီးဟီၣ်ခိၣ်တဘ့ၣ်အံၤလၢအပှဲၤဒီးတၢ်အၢတၢ်သီန့ၣ်လီၤ. အကတၢၢ်လီၤ. အကတၢၢ်တက့ၢ်န့ၣ်န့ၣ် မ့မ့ၢ်ဒ်န့ၣ်အဃိသတးဒီး လၢကစၢ်ယ့ၣ်ၡူးခရံာ်အတၢ်ကဟဲက့ၤတဘျီန့ၣ် လၢပဝဲတကပၤ ပကဘၣ်မၤမနုၤလဲၣ်. 1 ယိၤဟၣ်အဆၢဒိၣ် 3 အဆၢဖိ 3 န့ၣ် တဲဝဲဒၣ်လၢ ပကဘၣ်အိၣ်မူတၢ်အိၣ်မူလၢအစီဆှံလီၤ. တၢ်အိၣ်မူလၢအတစီဆှံသ့ၣ်တဖၣ်ဒီး ပကဘၣ်တၢၢ်ကွံာ်န့ၣ်လီၤ. ခံမံၤတမံၤ, လူၤကၣ်အဆၢဒိၣ် 21 အဆၢဖိ 36 န့ၣ်န့ၣ် ပတၢ်အိၣ်မူန့ၣ်ကဘၣ်မ့ၢ်ဝဲဒၣ်တၢ်အိၣ်မူလၢအပှဲၤဒီးတၢ်ထုကဖၣ်လီၤ. ပကဘၣ်ထုကဖၣ်ထီဘိတဘိယူၢ်ဃီ, ဒ်သိးပသုတဘၣ်တၢ်လီန့ၢ်ပှၤ, ပသုတဘၣ်တၢ်ကွဲန့ၢ်ပှၤ, ပကဘၣ်ဃ့ဘါထုကဖၣ်ထီဘိတဘိယူၢ်ဃီ ဒ်သိးဒီး ပကအိၣ်ကတဲာ်ကတီၤပသးလၢကစၢ်တၢ်ဟဲက့ၤခံစုတစုန့ၣ်လီၤ. တၢ်သၢမံၤတမံၤန့ၣ် ဧ့ၤဘြံၤအဆၢဒိၣ် 10 အဆၢဖိ 37, 38 န့ၣ် ပတၢ်အိၣ်မူန့ၣ်ကဘၣ်အိၣ်ဒီး တၢ်အိၣ်မူလၢအပှဲၤဒီးတၢ်စူၢ်တၢ်နာ်န့ၣ်လီၤ. Sorry, ပတၢ်အိၣ်မူ ပမ့ၢ်အိၣ်ဒၣ်တၢ်စူၢ်တၢ်နာ်တက့တခီဒုန့ၣ် ကလီၤဂာ်ဒီး မပျံၤဒီးအိၣ်ဘီၣ်ဘ့ၣ်ခး, အဃိဒီးပတၢ်စူၢ်တၢ်နာ် ပကဘၣ်မၤအါထီၣ်အီၤလၢပကစၢ်ယ့ၣ်ၡူးခရံာ်အပူၤလီၤ. သၢမံၤတမံၤ, ဧ့ၤဘြံၤအဆၢဒိၣ် 10 အဆၢဖိ 25 န့ၣ် တဲဝဲဒၣ်လၢ ပတၢ်အိၣ်မူန့ၣ်န့ၣ် ကဘၣ်အိၣ်ပှဲၤဒီး fellowship တဂၤတဂၤပကဘၣ်ရ့လိာ်မုာ်လိာ်သး, ပဝဲပှၤခရံာ်ဖိကဒဲဒဲ ပထီၣ်ဝဲဒၣ်ဆူမူခိၣ်ဘီမုၢ်စိလိၤတသ့ဘၣ်, ပကဘၣ်ထီၣ်သကိးလီၤ. အဃိဒီး ပကဘၣ်ဒုးအိၣ်ထီၣ်က့ၤပဝဲပှၤခရံာ်ဖိကဒဲဒဲ, ပှၤစူၢ်က့ၤနာ်က့ၤတၢ်ကဒဲဒဲလၢအမ့ၢ်ဝဲဒၣ် တၢ်ရ့လိာ်မုာ်လိာ်လၢခရံာ်အပူၤ ကဘၣ်အိၣ်ဝဲဒၣ်န့ၣ်လီၤ. ဒ်သိးန့ၣ် ဧ့ၤဘြံၤအဆၢဒိၣ် 10 အဆၢဖိ 36, 37 တဲဝဲဒၣ်လၢ ပကဘၣ်အိၣ်စ့ၢ်ကီးဒီး တၢ်သးစွံကတုာ်, ဘၣ်မနုၤလဲၣ် ကစၢ်ယ့ၣ်ၡူးခရံာ်ကဟဲက့ၤတၢ်ပနီၣ်ကမၤသးအထံၣ်တဆံဒီး, တၢ်ထံၣ်တဆံန့ၣ်တမ့ၢ်တၢ်ဘီၣ်တလီၢ်ဘၣ်. မ့မ့ၢ်လၢမ့ၣ်အူန့ၣ် degree န့ၣ် တိၢ်ထီၣ် တိၢ်ထီၣ် တိၢ်ထီၣ်ခဲလၢာ်လီၤ. သနာ်က့ဒီး ပကဘၣ်အိၣ်ဒီးတၢ်သးဆူၣ်ကတၢၢ်လၢကစၢ်ယ့ၣ်ၡူးခရံာ်အပူၤလီၤ. မးသဲအဆၢဒိၣ် 24 အဆၢဖိ 44 ဒုးသ့ၣ်နီၣ်ထီၣ်က့ၤပှၤလၢ ကစၢ်ယ့ၣ်ၡူးခရံာ်အတၢ်ဟဲက့ၤ 21 စုန့ၣ်န့ၣ် ပကဘၣ် ready, readiness, ပကဘၣ်အိၣ်ကတဲာ်ကတီၤသးလၢမုၢ်ဆါဆဲးလၢမုၢ်နၤလီၤ. ခဲပတဲဒၣ်ခဲ ကစၢ်ယ့ၣ်ၡူးခရံာ်မ့ၢ်ကိးပှၤစ့ၢ်ကီး ready, ပကက့ၤမံလီၤ ကစၢ်ယ့ၣ်ၡူးခရံာ်မ့ၢ်ကိးပှၤ ready, ပပၢၢ်ထီၣ် ကစၢ်ယ့ၣ်ၡူးခရံာ်မ့ၢ်ကိးက့ၤပှၤ ready, ပကဘၣ်အိၣ် ready ဝဲဒၣ်ထီဘိလီၤ. အန့ၣ်မ့ၢ်တၢ်လၢ ဒုးသ့ၣ်နီၣ်ထီၣ်က့ၤပှၤ ဒီးအကတၢၢ်တမံၤန့ၣ်န့ၣ် မးသဲအဆၢဒိၣ် 24 အဆၢဖိ 46 န့ၣ် ဒုးသ့ၣ်နီၣ်ထီၣ်က့ၤပှၤလၢ life of obedience တၢ်ဒိကနၣ်လီၤ. ပတၢ်အိၣ်မူန့ၣ် ပကဘၣ်သူၣ်ထီၣ်အီၤ, ပကဘၣ်ဒုးကဲထီၣ်အီၤလၢတၢ်ဒိကနၣ်န့ၣ်လီၤ. အဃိဒီး လၢပဝဲပှၤခရံာ်ဖိတဖၣ် ခဲမုၢ်ဆ့ၣ်ဧါ ခဲဆ့ၣ်ဧါ ပတသ့ၣ်ညါ, နာ်က့ ပမ့ၢ်ကွၢ်လၢတၢ်ပနီၣ်အထံၣ်တဆံန့ၣ် ခဲအံၤပအိၣ်ဝဲဒၣ်လၢ နောက်ဆုံးသောကာလ လၢ ထံဆောင်ခြင်းကတိၤပှၤဘူးထီၣ်လံ. နာ်က့ဒီး ပတအဲၣ်ဒိးပာ်အိၣ်လီၤတဲာ်ဘၣ်, ပကအဲၣ်ဒိးပာ်စ့ၢ်ကီးလၢ ထံဆောင်ခြင်း လီၤ. မ့မ့ၢ်ဒ်န့ၣ်အဃိသတးဒီး တၢ်အိၣ်မူကဘၣ်အိၣ်စီဆှံ, ပကဘၣ်အိၣ်ဒီးတၢ်ထုကဖၣ်, ပကဘၣ်အိၣ်ဒီးတၢ်နာ်, ပကဘၣ်အိၣ်ဒီးတၢ်ရ့လိာ်မုာ်လိာ်သးလၢပဝဲပှၤခရံာ်ဖိကဒဲကဒဲ, ဒီးပကဘၣ်သ့တူၢ်တၢ်, ဒီးပကဘၣ်အိၣ်ကတဲာ်ကတီၤပသး အိၣ်စ့ၢ်ကီးဒီးတၢ်ဒိကနၣ်န့ၣ်လီၤ. အဝဲန့ၣ်မးန့ၣ် ပကပာ်စ့ၢ်ကီးဒၣ်လၢ ထံဆောင်ခြင်း လၢကစၢ်ယ့ၣ်ၡူးခရံာ်အတၢ်ဟဲက့ၤ 21 စုအပူၤန့ၣ်လီၤ. ဒီးတဂီၤညါလၢပတၢ်မၤလိအပူၤ ယဒုးထံၣ်လီၤ, ပဒုးထံၣ်လီၤပသးလၢကစၢ်ယ့ၣ်ၡူးခရံာ်အတၢ်ဟဲက့ၤန့ၣ် မ့ၢ်တၢ်လၢအရ့ဒိၣ်, ဒီးကစၢ်ယ့ၣ်ၡူးခရံာ်အတၢ်ဟဲက့ၤန့ၣ်န့ၣ် လံာ်စီဆှံအုၣ်သး, ဒီးယွၤအပှၤစီဆှံသ့ၣ်တဖၣ်အုၣ်သး, ဒီးန့ဆၢၣ်အုၣ်သး, အနီၢ်ကစၢ်ဒၣ်ဝဲအုၣ်သးလၢကဟဲက့ၤလီၤ. ဒီးကစၢ်ခရံာ်အတၢ်ဟဲက့ၤန့ၣ်န့ၣ် အိၣ်ဒီးတၢ်ပနီၣ်သ့ၣ်တဖၣ်န့ၣ် အထံၣ်တဆံ တၢ်ပနီၣ်သ့ၣ်တဖၣ်ပသ့ၣ်ညါတ့ၢ်လံ, ဝဲဒၣ်ပမၤသ့ၣ်နီၣ်ထီၣ်က့ၤပသးလီၤ. နာ်က့ဒီးမ့ၢ်ပအိၣ် ready ပှဲၤခါလံဒီး မ့ၢ်ပ ကျော်လွှား န့ၢ်ဝဲခါလံဒီး ပကဘၣ်က့ၤသူၣ်ဘၣ်ပသး, ဒီးတၢ်လၢအလီၤတံၢ်ကတၢၢ်တမံၤ ပကစၢ်ယ့ၣ်ၡူးခရံာ်ကဟဲက့ၤဒ်က့ၤထီၣ်ဝဲတဘျီအသိးဒီးတၢ်အၢထူၣ်, ဒီးတၢ်ကပီၤတၢ်လၤတၢ်ကပီၤ တၢ်စိတၢ်ကမီၤ ဒီးတၢ်ခုကညီၤ ကဟဲက့ၤလီၤဒီး အဝဲ host လၢအမ့ၢ်ဝဲဒၣ် အသုးမုၢ်သံၣ်ဘိဖးဒိၣ်, ဒီးမူခိၣ်ကျိသ့ၣ်တဖၣ်, ဒီးကဟဲက့ၤဒီးတၢ်ဒ့တၢ်အူတၢ်သွံၣ်တၢ်ဆၢလီၤ. ဒီးကစိာ်ထီၣ်ပှဲၤယွၤအပှၤဂီၢ်မုၢ်သ့ၣ်တဖၣ်လၢအစူၢ်က့ၤနာ်က့ၤအီၤန့ၣ် လၢတၢ်အၢဖီခိၣ်, ဒီးကက့ၤကိးက့ၤပှၤဆူအတၢ်အိၣ်တၢ်ဆိးလီၢ်လီၤ. အဝဲန့ၣ်တၢ်လီၢ်လၢအမုာ်ကတၢၢ် အဝဲန့ၣ်မ့ၢ်ဝဲဒၣ်ပ absolute belief faith လီၤ. ပနာ်ကစၢ်ယ့ၣ်ၡူးခရံာ်န့ၣ်မ့ၢ်တၢ်လၢပကအိၣ်ထီၣ်ဖဲန့ၣ်လီၤ. ပဒိးစူၣ်ဒိးဘျၢပသး ပတူၢ်လိာ်ကစၢ်ယ့ၣ်ၡူးခရံာ် ပမၤသကိးတၢ်လၢတၢ်အိၣ်ဖှိၣ်ပူၤ ပတၢ်တိာ်န့ၣ်အိၣ်ဒၣ်လၢတၢ်ဝဲန့ၣ်လီၤ. ပကတုၤလၢ gate ဝဲန့ၣ်လီၤ. အဃိဒီး ပ station ဝဲန့ၣ်န့ၣ် ခဲအံၤဒ်ပတတုၤဒံးဘၣ်. အဃိဒီးပကဘၣ်အိၣ်ကတဲာ်ကတီၤပသးလီၤ. အဃိဒီးလၢပ station ဝဲအံၤန့ၣ် မ့ၢ်တုၤအါဒုန့ၣ် မ့ၢ်ဝဲဒၣ်ပတၢ်မုၢ်လၢ်ဖီတၢၣ်လၢထီၣ်ပှဲၤထီၣ်လီၤ. ဒီးပမုၢ်လၢ်သကိးလၢပကတုၤသကိးလၢပ station ကိးဒံနီၢ်ဒဲးလီၤ. ထဲတမံၤလၢဝဲပၢ်ဒုန့ၣ် ပကဘၣ် get ready စ့ၢ်ကီးန့ၣ်လီၤ. တၢ်ဘျုးဖးဒိၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်မၤလိလၢတဟါညါအံၤ, အဃိဒီးခဲအံၤပကဟံးတၢ်ဆၢကတီၢ်လၢ တဲသကိးမ့ၢ်ဂ့ၤသ့လီၤ.